တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤစ့ၢ်ကီး ပဒိးန့ၢ်ဘၣ် တၢ်ဆၢဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ဟ့ၣ်ပှၤ လၢပကအိၣ်ဘၣ်လၢအဂၢၢ်ပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးပထံၣ်ဘၣ်ကဒီး ပမိၢ်ပၢ်ဖံဖု ဒီပုၢ်ဒီဝဲၢ်သ့ၣ်တဖၣ်, ဒီးယွၤအပှၤဂီၢ်မုၢ်ကိးဂၤဒဲး, ဃုာ်ဒီးပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ် လၢ ဘူၣ်သကိးဘါသကိးတၢ် သရိာ်စိမိၤအပူၤမ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤ, လၢ live stream သ့ၣ်တဖၣ်အပူၤမ့ၢ်ဂ့ၤ, ကိးဂၤဒဲး ပသးခုဒိၣ်မး, ဒီးတနံၤညါအံၤ ပသးခုဒိၣ်မး လၢပချုးန့ၢ်ဘၣ်ကဒီးမုၢ်နံၤဃံလၤအသီကဒီးတနံၤလၢကစၢ်ဟ့ၣ်ပှၤအဒိၣ်ကတၢၢ်တနံၤအံၤ, မ့ၢ်ဝဲဒၣ်ကစၢ်မုၢ်နံၤစီဆှံ, ဒီးနွံတနွံညါအံၤန့ၣ် မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံ လၢအမ့ၢ်ဝဲဒၣ်သၢနွံတနွံအဃိဒီး, စံးဘျုးကစၢ်ယွၤလၢပသးဒီတဖျၢၣ်ညါ လၢကစၢ်ဒုးချုးန့ၢ်ကဒီးပှၤအဃိန့ၣ်လီၤ. တၢ်အဆိကတၢၢ်ဒ်န့ၣ် ပကဟ့ၣ်တၢ်လၤကပီၤဆူပကစၢ်အအိၣ်, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်, ဒီးလၢသးတဖျၢၣ်ဃီ ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် တနံၤညါအံၤပှၤလၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်ကိးဂၤဒဲး, လၢထံလီၢ်ကီၢ်ပူၤမ့ၢ်ဂ့ၤ, ဒီးလၢထံဂၤကီၢ်ဂၤမ့ၢ်ဂ့ၤ, ဒီးလၢအိၣ်လၢထံဆၢကီၢ်ဆၢသ့ၣ်တဖၣ်, ထံပကီၢ်ပတၢ်ဆၢကတီၢ်တဒ်သိးလိာ်အသးဘၣ်, ဒီးပဘူၣ်သကိးဘါသကိးတၢ် ပတၢ်လီၢ် ပတၢ်အိၣ်တၢ်ဆိးအလီၢ်စ့ၢ်ကီးတဒ်သိးလိာ်အသးဘၣ်အဃိဒီး, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးမုၢ်တနံၤအံၤ လၢတၢ်အိၣ်မူ တၢ်လဲၤခီဖျိခဲလၢာ်အပူၤန့ၣ် မၤနၢၤတၢ်, မၤန့ၢ်တၢ်, ဒိးန့ၢ်သးတၢ်ဃူတၢ်ဖိး တၢ်မုာ်တၢ်ခုၣ်လဲၤခီဖျိလၢကစၢ် ပှဲၤဒီးတၢ်သူၣ်ခုသးခု လၢကယဲၢ်မ့ၢ်တၢ်ဖံးတၢ်မၤခဲလၢာ်အပူၤဒီး အဒိၣ်ကတၢၢ်န့ၣ် ဒိးန့ၢ်ဘၣ် တၢ်သူၣ်မံသးမုာ်လၢကစၢ်ဟ့ၣ်ပှၤ ဒီးခရံာ်ဖိဟံၣ်ဖိဃီဖိ တၢ်ဆိၣ်ဂ့ၤဆိၣ်ဝါ တၢ်လၢတၢ်ပှဲၤသ့ၣ်တဖၣ်စ့ၢ်ကီးန့ၣ် ကလီၤဘၣ်လၢပှၤယွၤပှၤမုၣ်ကိးဂၤဒဲးအလိၤ ထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယအဲၣ်ဒိးဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိၣ်ထီၣ်န့ၣ်လီၤ. သန့ၤနသးလၢယွၤ လၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်န့ၣ်တဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲလီၤ. ပဘါထုကဖၣ်ကွဲမုာ်ကစၢ်ယွၤ, ပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ဆိၣ်ဂ့ၤဆှၢပှၤ လၢပှၤတဂၤဘၣ်တဂၤဆူတၢ်အိၣ်မူပူၤလီၤ. ကစၢ်ဧၢ, နမ့ၢ်ကစၢ်ထဲတဂၤလၢအဆှၢပှၤသ့န့ၣ်ပအၢၣ်လီၤလီၤ. မ့ၢ်ဂ့ၢ်ဒ်လဲၣ်ကစၢ် ပဝဲလၢဘူၣ်သကိးဘါသကိးတၢ်ခဲအံၤ, ပမ့ၢ်ဝဲဒၣ်ဂီၤခီအဆၢကတီၢ်, တနီၤန့ၣ်မ့ၢ်ဝဲဒၣ်မုၢ်ဆါခီအဆၢကတီၢ်, တနီၤန့ၣ်မ့ၢ်ဝဲဒၣ်ဟါခီဒီးမုၢ်နၤခီအဆၢကတီၢ်, ပထံပကီၢ်ပတၢ်ဆၢကတီၢ်တဒ်သိးဘၣ်. ဘၣ်ဆၣ်ကစၢ် နသ့ၣ်ညါပှၤ, နဆှၢပှၤ, တုၤလီၤလၢဆၢကတီၢ်နၣ်ရံၣ်ခဲအံၤ တၢ်ဘျုးဒိၣ်မးန့ၣ်လီၤ. ဒီးပသးခုဒိၣ်မး လၢပထံၣ်ဘၣ်ကဒီးမုၢ်နံၤဃံလၤအသီဒ်န့ၣ်လၢကစၢ်ဟ့ၣ်ပှၤ, လၢပကမူဒီးလဲၤခီဖျိဘၣ်, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပအိၣ်ဒီးယွၤအကလုၢ်ကထါ စီဆှံ လၢကကတိၤတၢ်ဒီးပှၤ, အဃိဒီးကစၢ်ဧၢ, ပဟ့ၣ်လီၤအါလီၤဆိနကလုၢ်ကထါစီဆှံသ့ၣ်တဖၣ်ဃုာ်ဒီး ပှၤကိးဒံနီၢ်ဂၤဒဲး တၢ်အိၣ်မူ, ဒီးဒ်ကစၢ်အသးအိၣ်ကတိၤတၢ်တဲပှၤ, ဒုးသ့ၣ်နီၣ်ထီၣ်က့ၤပှၤအသိးန့ၣ် တနံၤညါကစၢ်ကကတိၤတၢ်ဒီးပှၤခီဖျိလၢ ကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. တၢ်ထုကဖၣ်တနံၤညါလၢကဘၣ်တၢ်စူးစၢထီၣ်စ့ၢ်ကီးဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး စဲးဖီကဟၣ်တၢ်အဖီလာ် line connection မ့ၣ်အူသ့ၣ်တဖၣ် လၢကဘၣ်တၢ်သူစိာ်ကါအီၤခဲလၢာ်အံၤန့ၣ်, မ်ကမ့ၢ်ဒၣ်ဝဲလၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲးလၢသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါ တၢ်လိၣ်သ့ၣ်တဖၣ် ကစၢ်ဧၢ, နကဆိၣ်ဂ့ၤ, ဒီးနကဒိကနၣ်, နကဒုးလၢထီၣ်ပှဲၤထီၣ်ဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဃုာ်ဒီးကစၢ်ဧၢ, ပတၢ်အိၣ်လၢကစၢ်အဂၢၢ်အပူၤ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီဒီးမၤစၢၤပှၤတက့ၢ်. အိၣ်ဒီးပှၤ လဲၤတၢ်ဒီးပှၤ, ပၢဒီးပၢက့ၤပတၢ်အိၣ်မူ ဒ်တၢ်ဘၣ်ကစၢ်အသးအသိး, ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ်, ကွဲမုာ်ကစၢ် ဒီးဟ့ၣ်လီၤအးလီၤတၢ်မူတၢ်ဆၢကတီၢ်ခဲလၢာ်ဆူပကစၢ်, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤဒီး ပှၤကိးဂၤဒဲး ပကသးဝံၣ်သကိးတၢ်သးဝံၣ်ဖိတယုၢ်, ဒီးပကဆိကမိၣ်က့ၤ ဒ်ထါသးဝံၣ်ခိၣ်တီစံးပှၤအသိးန့ၣ်လီၤ. လၢယခိၣ်သလုးပူၤဆၣ်အိၣ်ဧါ, လၢယခိၣ်သလုးပူၤဆၣ်အိၣ်ဧါ. 482 ထါအသီ, 482, 482 န့ၣ်လီၤ. အိၣ်ဝဲဒၣ်သၢဆၢ, မ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. တနံၤအံၤ ယဆိကမိၣ်ထီၣ်ယဲဒၣ်ကီၢ်ဃံလၤ, ကလဲၤတုၤယဲဒၣ်ဖဲမုၢ်လီၤနုာ်, လၢပၢ်တၢ်သးကညီၤ ဆၢထၢၣ်ဘၣ်ဝီထံၣ်, လၢယခိၣ်သလုးပူၤဆၣ်အိၣ်ဧါ, လၢယခိၣ်သလုးပူၤ မ့ၢ်ဆၣ်အိၣ်စ့ၢ်ကီးဧါ, ဖဲမုၢ်ဟါလီၤဒီးမုၢ်ကလီၤနုာ်, ဃုာ်ဒီးပှၤမုၣ်ကီၢ်ဖိ လၢဟံၣ်ကပြုၢ်လၢထါ ယခိၣ်သလုးပူၤဆၣ်အိၣ်စ့ၢ်ဧါ, လၢယွၤဝံၤဘၣ်ယထုကဖၣ်ဒီးမၤသပှၢ်, ဖဲယမ့ၢ်ပှၤမၤန့ၢ်သးသမူ လၢလၢ်ကပီၤမုၢ်နံၤ ဆၣ်ကပြုၢ်မ့ၢ်ယတၢ် ကသးဝံၣ်စံးထီၣ်ပတြၢၤက့ၤအီၤ, လၢယခိၣ်သလုးပူၤ မ့ၢ်ဆၣ်အိၣ်စ့ၢ်ကီးဧါ, ဖဲမုၢ်ဟါလီၤဒီးမုၢ်ကလီၤနုာ် ဃုာ်ဒီးပှၤမုၣ်ကီၢ်ဖိ လၢဟံၣ်ကပြုၢ်လၢထါ ယခိၣ်သလုးပူၤဆၣ်အိၣ်စ့ၢ်ဧါ. မ့ၢ်တၢ်သးခုစံးဒိၣ် ဖဲယထံၣ်ဘၣ်အမဲာ် န့ၣ်လီၤ. ပစံးဘျုးဘၣ်ဖံဖံ လၢအဆှၢပှၤလၢတၢ်ဒ့ ဒီးပစံးဘျုးဘၣ်စ့ၢ်ကီး ယွၤအပှၤမုၣ်ကိးဂၤဒဲးလၢသးဒီဖျၢၣ်ညါ လၢတၢ်မၤသကိးတၢ်လၢထးသးဝံၤ လၢတၢ်စံးထီၣ်ပတြၢၤကစၢ်ယွၤအဃိန့ၣ်လီၤ. ဒီး တနၣ်ရံၣ်ခဲအံၤန့ၣ် ပလဲၤဆူတၢ်ဒိကနၣ်သကိး ယွၤအကလုၢ်ကထါတၢ်ကစီၣ်အဆၢကတီၢ်န့ၣ်လီၤ. တနံၤညါပသးခုဒီးပစံးဘျုးဘၣ်က့ၤ ပမိၢ်လၢၢ်ဒိၣ်ခရံာ်တၢ်အိၣ်ဖှိၣ် စးထီၣ်လၢပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ် ဃုာ်ဒီးပှၤမၤသကိးတၢ်ကိးဂၤဒဲး လၢအဝဲသ့ၣ်သုးကျဲၤကတဲာ်ကတီၤန့ၢ်ပှၤ ယွၤအကလုၢ်ကထါ ခီဖျိလၢသရၣ်သရၣ်မုၣ်သ့ၣ်တဖၣ် တနွံဘၣ်တနွံန့ၣ် အဝဲသ့ၣ်အိၣ်ဒီးတၢ်ကတဲာ်ကတီၤ သရၣ်သရၣ်မုၣ်သ့ၣ်တဖၣ်လၢ က့ၤခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါ မုၢ်တဂီၤအံၤစ့ၢ်ကီးန့ၣ် ပအိၣ်ဒီးပဝဲၢ်မုၣ် သရၣ်မုၣ်မုၢ်လၢ်ပှဲၤ လၢက့ၤခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါအဃိန့ၣ်ဒီး ဆၢကတီၢ်နၣ်ရံၣ်လၢအိၣ်လီၤတဲာ်သ့ၣ်တဖၣ်န့ၣ် ဖ့ၣ်လီၤက့ၤ လၢလၢပှဲၤပှဲၤ ဆူပသရၣ်မုၣ်မုၢ်လၢ်ပှဲၤအစုပူၤလၢက့ၤခီဟ့ၣ်နီၤဒီးအိၣ်သကိးပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသးလၢ မ်တၢ်ဘျုးတၢ်ဖှိၣ် ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်အအိၣ်န့ၣ် ဘၣ်သုတက့ၢ်. ယမ့ၢ်ပှၤလၢအဒူၣ်ဖိထၢဖိ ဟံၣ်ဖိဃီဖိအါတဂၤန့ၣ်လီၤ. ယစံးဘျုးကစၢ်ယွၤဒိၣ်မးလၢယဒိၣ်ထီၣ်ဘၣ်လၢကီၢ်တဘ့ၣ်အံၤပူၤ, ပအိၣ်ဒီး ပဒူၣ်ဖိထၢဖိထံဖိကီၢ်ဖိသ့ၣ်တဖၣ် လၢအဝဲသ့ၣ်ကျဲးစၢးဂဲၤလိာ်လၢထံကီၢ်တဘ့ၣ်အံၤတၢ်ကဂ့ၤထီၣ်အဂီၢ် ကတီၢ်နၣ်ရံၣ်အံၤ ယနီၢ်ကစၢ်ဒၣ်ယဲစ့ၢ်ကီးန့ၣ် ယအိၣ်ဆၢထၢၣ်သ့ ဒ်အံၤမ့ၢ်ဒၣ်လၢ ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ခီဖျိ ဒူၣ်ဖိထၢဖိအါဂၤအတၢ်ထုကဖၣ်ဆီၣ်ထွဲအတၢ်ဟ့ၣ်ဂံၢ်ဟ့ၣ်ဘါ ဒီးအတၢ်မၤစၢၤယၤလၢတၢ်ခဲလၢာ်အဃိန့ၣ်လီၤ. 2006 နုာ် ယနုာ်လီၤမၤတၢ်သးခုကစီၣ် ဖဲသ့ၣ်ဂ့ၤလူၢ်သဝီ ဒီးအါဒၣ်တၢ်တက့ၢ်မ့ၢ်ပှၤသုးခိၣ်ဖိလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်မ့ၢ်ဝဲဒၣ်ယဒူၣ်ဖိထၢဖိအဂ့ၤကတၢၢ်တဖၣ် လၢဆီၣ်ထွဲယၤ ဟ့ၣ်ဂံၢ်ဟ့ၣ်ဘါယၤ လၢယတၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ကတီၢ်နၣ်ရံၣ်အံၤ တၢ်ဂ့ၢ်လၢယသးအိၣ်ဟ့ၣ်ခီဟ့ၣ်နီၤဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ် မ့ၢ်ဝဲဒၣ် စံးဘျုးယွၤလၢဟ့ၣ်ယၤဒူၣ်ထၢတဖၣ်, စံးဘျုးယွၤလၢဟ့ၣ်ယၤဒူၣ်ထၢတဖၣ်. တၢန့ၣ် မ့ၢ်ဒူၣ်ထၢလၢသူၣ်လီၤန့ၢ်ယၤတၢ်စူၢ်တၢ်နာ် ဖဲလံာ်မၤတၢ်အဆၢဒိၣ် 10 အဆၢဖိ 1 တုၤလၢ 3 န့ၣ် ပကထံၣ်ဘၣ်ဝဲဒၣ် သုးဖိ 100 အခိၣ် စီၤကန့လံၤ အဝဲဒၣ်ဒီးအပှၤဟံၣ်ဖိခဲလၢာ်န့ၣ် မ့ၢ်ပှၤလၢအယူးယီၣ်ဒီးပျံၤယွၤ, ဒီးဟ့ၣ်သးကညီၤတၢ်လၢပှၤအါဂၤ, ဒီးမ့ၢ်ဒူၣ်ဖိထၢဖိတဒူၣ်လၢဘါထုကဖၣ်ယွၤတဘိယူၢ်ဃီန့ၣ်လီၤ. လၢတံၤသရၣ်ကူကူၣ် အလံာ်ကွဲးတဘ့ၣ်အပူၤ ယဖးဒီးပသ့ၣ်ညါဘၣ်လၢ ပမိၢ်ပပၢ်လၢပျၢၤသ့ၣ်တဖၣ် ဖဲလၢတသ့ၣ်ညါတူၢ်လိာ်ဒံးကစၢ်ခရံာ်ဒၣ်လဲာ်န့ၣ် အဝဲသ့ၣ်သ့ၣ်ညါဆိပာ်စၢၤကစၢ်ယွၤ လၢပျၢၤလံၤလံၤ လၢအမ့ၢ်တၢ်ဘၣ်တ့ခဲလၢာ်ကစၢ်, ဒီးဒ်န့ၣ်အသိး သိၣ်စ့ၢ်ကီးဖိလံၤတဖၣ်လၢ ပတလိၣ်လၢမူဖးလၢပစီဘၣ်, ပလိၣ်လၢထူပဖးလၢယွၤန့ၣ်လီၤ. ကိးနံၤဒဲးန့ၣ် ပကဖှိၣ်ထီၣ်ပစုမုၢ်ဆံဆဲၣ်ဘိ ဒီးဘူၣ်ထီၣ်ဘါထီၣ်အီၤအဂီၢ်စ့ၢ်ကီးန့ၣ်လီၤ. ခဲအံၤစ့ၢ်ကီး ပအိၣ်လၢလၢၢ်ဒိၣ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သရၣ်, ဒီးပှၤလၢအိၣ်မူအိၣ်ဒါသ့ၣ်တဖၣ်န့ၣ် ကျဲးစၢးဂဲၤလိာ်ဝဲဒၣ်ဒ်သိးဒီး တၢ်အိၣ်ဖှိၣ်ဖိလံၤ ကိးဒံနီၢ်ဂၤဒဲး ပကဒိးန့ၢ်ဘၣ် သူၣ်ဂ့ၢ်သးကျိၤ ကစၢ်ယွၤအကလုၢ်ကထါလၢလၢပှဲၤပှဲၤအဂီၢ်န့ၣ် အဝဲသ့ၣ် ကျဲးစၢးဝဲလၢကျဲအကလုာ်ကလုာ်လီၤ. ဒ်န့ၣ်အသိး ပသရၣ် doctor ကသံၣ်သရၣ် Doctor Jackson လီၤ. အဝဲဒၣ်န့ၣ် မ့ၢ်ကသံၣ်သရၣ်လၢကွၢ်ပှၤဆါလီၤဘၣ်ဆၣ်သနာ်က့န့ၣ် လၢတၢ်အဲၣ်ဘၣ်ကစၢ်ယွၤ ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအတၢ်ဒိၣ်ထီၣ်အဂီၢ်န့ၣ် တၢ်ဆၢကတီၢ်လၢအိၣ်ဒီးအီၤန့ၣ် အဝဲဒၣ် ဟ့ၣ်ဝဲဒၣ် ပဖိပလံၤတဖၣ် လၢကသိၣ်လိနဲၣ်ယွဲလၢကစၢ်ကလုၢ်ကထါ ဒ်မ့ၢ်အိၣ်ဘှံးနံၤစိၤကိးနွံဒဲး ဟ့ၣ်ဝဲတၢ်ဆၢကတီၢ် ဒ်န့ၣ်အသိး ပဝဲကီၢ်ဆီထံးဖိလံၤသ့ၣ်တဖၣ် ပကဒိးန့ၢ်ဘၣ် ကစၢ်ယွၤကလုၢ်ကထါလံာ်စီဆှံ တၢ်သးဝံၣ် ဒီး လံာ်စီဆှံအပူတၢ်တဲသ့ၣ်တဖၣ် လံာ်စီဆှံအခီပညီသ့ၣ်တဖၣ်န့ၣ် အဝဲဃုထံၣ်န့ၢ်ဝဲဒၣ်အတံၤသကိး ဒီးတၢ်အိၣ်ဖှိၣ်သ့ၣ်တဖၣ်လၢကမၤသကိးတၢ်ဒီးအီၤ, ဒီးပစံးဘျုးဘၣ်အီၤဒိၣ်မးလၢအဝဲအဲၣ်ဘၣ်ကစၢ်ယွၤ ခီဖျိအဝဲဒၣ်ဟ့ၣ်ပှၤလၢကစၢ်ယွၤအကလုၢ်ကထါဒ်သိးအံၤတဖၣ်အဃိန့ၣ်လီၤ. ယအဲၣ်ဒိးတဲယပၢ်အဂ့ၢ်တစဲး, အဝဲဒၣ်န့ၣ်မ့ၢ်ပှၤသုးခိၣ်ဖိလီၤ. ဘၣ်ဆၣ်သနာ်က့န့ၣ် အဝဲအဲၣ်ဒီးယမိၢ်, ဒီးထီဘိန့ၣ် ယပလၢၢ်ဘၣ်လၢအဝဲန့ၣ် စံးဘျုးစံးပတြၢၤယမိၢ်လၢအဝဲမ့ၢ်ပှၤလၢ အအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤတဂၤလီၤ. ဒီးအဝဲဒၣ်တချုးဖဲအသံဒၣ်လဲာ်န့ၣ် မၤန့ၢ်ကစၢ်ခရံာ်လီၤတံၢ်လီၤဆဲး, အဃိဒီးယအဲၣ်ဒိးပာ်ဖျါထီၣ်စ့ၢ်ကီးအီၤလၢ video clip ဖိတခါစ့ၢ်ကီးန့ၣ်လီၤ. ကဲ ညါစၢ်ကစၢ်လီၤ. တၢ်အဲၣ်တၢ်လီၤလး သ့န့ၢ်ကွၢ်နီၤ, တၢ်အဲၣ်တၢ်လီၤလးန့ၣ် သ့န့ၢ်က့ၤ, တၢ်အဲၣ်တၢ်လီၤလး တၢ်ခုသကိးယ့ၣ်ၡူးဟဲဝဲ, တၢ်သးဝံၣ်န့ၣ်, တၢ်ခုသကိးယ့ၣ်ၡူးဟဲဝဲ, တူၢ်လိာ်ခိၣ်တၢ်အဲၣ် ပှၤကိးဂၤဒဲး, တၢ်ခုပှၤကိးအဂၤ, တၢ်ခုပှၤကိးအဂၤ, တၢ်ခု, တၢ်ခုပှၤကိးအဂၤ, ပဟီထီၣ်ကွံာ် တၢ်ဒဲးဘး, ဟီထီၣ်တၢ်ဒဲးဘးဒ်လဲၣ်, ဟီထီၣ်တၢ်ဒဲးဘးဝံၤ, ဆၢန့ၣ်တၢ်လီၤလးဝံၤလံ, ယဘျီဝံၤတၢ်လီၤလးလီၤ, ဆၢန့ၣ်တၢ်လီၤလးလီၤ. မ့ၢ်အိၣ်ဘှံးဘၣ်အိၣ်ဘှံး, နအီထံတကွံာ်ဒံး ဧါ, အီထံလီၤ, အီထံလီၤ, အီထံလီၤထံခုၣ် ဒ်န့ၣ်အသိး ယမုၢ်ပှၢ်လၢအမ့ၢ်ဝဲဒၣ်ယဖိမုၣ် ပၢ်အပၢ်စ့ၢ်ကီးန့ၣ် အဝဲစ့ၢ်ကီးသံလၢ cancer တၢ်ဆါလီၤ. ဘၣ်ဆၣ်သနာ်က့န့ၣ် ကသံန့ၣ်သ့ၣ်ညါလီၤအသးလံ, တအိၣ်ဒီးတၢ်ကဒူးကဒ့ၣ်တၢ်ကဟုကစီဘၣ်ထီဘိန့ၣ် အဝဲကိးဖှိၣ်အဟံၣ်ဖိဃီဖိဒီး ဘါထုကဖၣ်ဒီးစံးဘျုးစံးထီၣ်ပတြၢၤယွၤန့ၣ် ယသ့ၣ်ညါဘၣ်အီၤ, အဃိသတးဒီးမ့ၢ်တၢ်ဘျုးတၢ်ဆိၣ်ဂ့ၤလၢကစၢ်ယွၤဟ့ၣ်ယၤ ဒူၣ်ဖိထၢဖိတဖၣ် လၢတူၢ်လိာ်န့ၢ်ယၤတၢ်စူၢ်တၢ်နာ်ဒ်သိးအဃိန့ၣ်လီၤ. လံာ်ခံတံၤမသ့း အဆၢဒိၣ် 1 အဆၢဖိ 5 ဒီးယသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ်လၢအအိၣ်လၢနပူၤ, ဒီးအိၣ်လၢနဖံနီၢ်လိအ့ၣ်အပူၤ, ဒီးလၢနမိၢ်နီၢ်အူနံက့အပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. တၢ်နီၤဖးခံ မ့ၢ်ဒူၣ်ထၢလၢဒုးနဲၣ်ယၤယွၤအတၢ်အဲၣ်, မ့ၢ်ဒူၣ်ထၢလၢဒုးနဲၣ်ယၤယွၤအတၢ်အဲၣ်. 1 ကရံၣ်သူး အဆၢဒိၣ် 13 အဆၢဖိ 13, ဒီးခဲကနံၣ်အံၤ တၢ်နာ် တၢ်မုၢ်လၢ် တၢ်အဲၣ်တၢ်ကွံသၢမံၤန့ၣ်အိၣ်ဒၣ်တၢ်လီၤ. ဒီးတၢ်အဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. 2023 လါ June 1 သီန့ၣ် ယၤဒီးယမိၢ်ယပၢ် ပလဲၤလီၤဆူဝ့ၢ်တကူၣ် လၢပကလဲၤဒိးပၠးယပၢ်အဂီၢ်စ့ၢ်ကီးန့ၣ်လီၤ. ဖဲန့ၣ်န့ၣ် ပလဲၤအးအီၤလၢကသံၣ်သရၣ်, ပလဲၤလၢ KBC တၢ်ဆါဟံၣ်, ဒီးပအးအီၤလၢကသံၣ်သရၣ်ဖးဒိၣ် Doctor မၤဒိၣ်သ့, ဒီးပလဲၤအိၣ်ဖဲန့ၣ်ကအိၣ်ခံနွံဃၣ်ဃၣ်လၢ KBC တၢ်ဆါဟံၣ်လီၤ. ဒီးယပၢ်န့ၣ် အဝဲသူၣ်မံသးမုာ်ဝဲဒၣ် လၢလဲၤထီၣ်ဘၣ်တၢ်ဆါဟံၣ်ဖဲန့ၣ် မ့ၢ်ဂ့ၤဒ်လဲၣ်န့ၣ် ပကွၢ်က့ၤဘၣ်နီၤ, ယၤလၢယကွၢ်လီၤ. သရၣ်မုၣ်ဖိသ့ၣ်တဖၣ်န့ၣ် ယကွၢ်မၤသးဂၤထဲစဲးယိာ်လီၤ. အအိၣ်ဘှံးတချုးဘၣ် တၢ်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 , ဘၣ်ဆၣ်သနာ်က့န့ၣ်နီၤ အဝဲသ့ၣ်န့ၣ်အမဲာ်န့ၣ် လီၤအဲၣ်လီၤကွံ, ဖျါသူၣ်မံသးမုာ်, သူၣ်ခုသးခုဒိၣ်မး, ဒီးဖဲဘၣ်ထွဲဒီးပှၤဆူးပှၤဆါန့ၣ် အဝဲသ့ၣ်တဖၣ်ကဒိးတၢ်ထဲအမုာ်လီၤ. အဃိန့ၣ် ယပၢ်န့ၣ် အဝဲသူၣ်မံသးမုာ်ဝဲဒၣ်လၢ လဲၤအိၣ်ဘၣ်လၢ KBC တၢ်ဆါဟံၣ်ဖဲန့ၣ်, ဒ်န့ၣ်အသိးလီၤ ပကသံၣ်သရၣ်ဖးဒိၣ် Doctor မၤဒိၣ်လီၤ. အဝဲဒၣ်န့ၣ် ဒီးတနံၤန့ၣ် အတၢ်ဖံးတၢ်မၤန့ၣ် ယကွၢ်ပှဲၤလီၤ ဘၣ်လဲၤဆ့ၣ်နီၤတၢ်ဆါဟံၣ်လၢတၢ်ချၢဒံး, ဒီးတကးဘၣ်ဟါခီလီၤန့ၣ် ပှၤဆါလၢဟဲအအိၣ် special န့ၣ် အိၣ်အါမးအိၣ်လၢအကယၤ, ဒီးလၢမုၢ်နၤခီန့ၣ် ဘၣ်ကွဲးညီဒံး, ဒီးတုၤလၢမုၢ်မနၤခီန့ၣ် ဘၣ်ဟးရၤပှၤဆါလၢတၢ်ဖးလၢ် အဝဲပအိၣ်လၢတၢ်ဖီခိၣ်တကထြၢစိၤ, တဘျီတခီၣ်ဘၣ်လၢ 11 နၣ်ရံၣ်ဘျဲၣ် တၢ်မိၣ်မံပသးလံ ဘၣ်ဆၣ်သနာ်က့န့ၣ် သရၣ်မၤဒိၣ်န့ၣ် အဝဲဟးဟဲထီၣ်ဒီးအပှၤသ့ၣ်တဖၣ်ဘၣ်နီၤ, ကသံၣ်သရၣ်လၢမၤသကိးတၢ်ဒီးအီၤဒီးအဖိလံၤသ့ၣ်တဖၣ် ကွၢ်ပှၤဆါန့ၣ်တမ့ၢ်ကွၢ်ဝံၤဝဲဘၣ်, မ့ၢ်တခီန့ၣ် ကွၢ်ဝဲလၢတၢ်သူၣ်အိၣ်သးအိၣ်, ကွၢ်ဝဲလၢတၢ်သူၣ်စူၤတၢ်သးစူၤလီၤ. ဒီးတကးဒံးဘၣ်န့ၣ် အဝဲ သူၣ်ဝံၣ်သးဆၢတၢ်အံၣ်အုၣ်တၢ်သးအုး, ဒီးပကွၢ်လီၤဂာ်ဒ်ကစၢ်ယ့ၣ်ၡူးခရံာ်ဒီးအပျဲၢ်သ့ၣ်တဖၣ်ဘၣ်နီၤ ပထံၣ်မှံဘၣ်ဒ်န့ၣ်, အဃိသတးန့ၣ် ပသးခုဒိၣ်မး ယပၢ်နီၢ်ကစၢ်ဒၣ်ဝဲသးခုဒိၣ်မးလၢ လဲၤအိၣ်ဘၣ်လၢတၢ်ဆါဟံၣ်ဖဲန့ၣ် ဒီးပလၢၢ်ဘၣ်ဝဲဒၣ် ကစၢ်ခရံာ်အတၢ်အဲၣ်ခီဖျိလၢ သရၣ်သမါသ့ၣ်တဖၣ်အတၢ်အံးထွဲကွၢ်ထွဲအီၤအဃိစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. အန့ၣ်န့ၣ် ယဝဲၢ်မုာ်လီၤ ယတခွါမုာ်, ဖဲဖဲန့ၣ်န့ၣ် ပလဲၤအိၣ်လၢအဟံၣ် အဝဲန့ၣ်တမ့ၢ်လၢအဟံၣ်ဘၣ် အိၣ်လၢအစၣ်လီၤ. ဘၣ်ဆၣ်သနာ်က့န့ၣ် အဝဲတဂၤန့ၣ်မ့ၢ် လီၤဆီပသ့လီၤ. တဘျီတခီၣ်န့ၣ် ပကိးလၢ Mother Teresa ပလဲၤအိၣ်န့ၣ် ယပၢ်အိၣ်, ယပၢ်ဒီးယမိၢ်အတခွါမုာ်, အခီပညီပှၤဆူးပှၤဆါအိၣ်ခံဒူၣ်, ဒီးတၢ်လီၢ်န့ၣ်ပှဲၤလီၤ. ဘၣ်ဆၣ်သနာ်က့န့ၣ် ယတခွါမုာ်န့ၣ် တပာ်ဖျါထီၣ်တၢ် တၢ်သူၣ်တမံတၢ်သးတမံ တပာ်ဖျါထီၣ် မ့ၢ်တခီထီဘိန့ၣ် ပာ်ဖျါထီၣ်တၢ်မဲာ်မုာ်နါဆၢ, ဒီးဒ်န့ၣ်အသိးန့ၣ် မုၢ်ဝါထီၣ်ယဲၢ်နၣ်ရံၣ် အဝဲဘူၣ်ထီၣ်ဘါယွၤ ဒီးတဘျီဃီန့ၣ် ဖီတၢ်တ့တၢ်တခါတခါစိၤ မုၢ်ဝါထီၣ်န့ၣ် လၢယမိၢ်သ့ၣ်တဖၣ် ယပၢ်သ့ၣ်တဖၣ်ဒီး လၢယမုၢ်ဂၤလၢဘၣ်ဆူးဘၣ်ဆါလၢလဲၤအိၣ်ဖဲန့ၣ်အဂီၢ်န့ၣ် တၢ်အီၣ်တၢ်အီန့ၣ်အိၣ်အဆင်သင့်လီၤ. ဒီးတကးဒံးဘၣ်န့ၣ် ပကွၢ်က့ၤအမုၢ်ပှၢ်ခံဂၤစ့ၢ်ကီးန့ၣ် မ့ၢ်အိၣ်လၢအဟံၣ်အတၢ်တၢ်န့ၣ် သ့လီၤ. ဘၣ်ဆၣ်သနာ်က့န့ၣ် တြဲၤမးတအီၣ်တၢ်ဒံးဘၣ် အဝဲသ့ၣ်ဟဲတုၤလံ လၢမၤစၢၤဝဲဒၣ်အဒဲးမုၢ်, မ့ၢ်ဘၣ်ဆှုၣ်တၢ်ဒီးဆှုၣ်ဝဲလဲၤဆှၢအလံာ်သ့ၣ်တဖၣ်လၢကၠိ, လီၤကမၢကမၣ်လီၤပတြၢၤဒိၣ်မးလၢမ့ၢ်ဒူၣ်ဖိထၢဖိတဒူၣ် လၢအဲၣ်ဘၣ်ကစၢ်ယွၤ ဒီးမၤအတၢ်ဘၣ်နီၤ. ခီပညီန့ၣ် ပှၤအဆံးဒ်အမ့ၢ်ပဝဲသ့ၣ်တဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ် အဝဲသ့ၣ်တကွၢ်ကပာ်ဘၣ် မ့ၢ်တခီန့ၣ် ဟ့ၣ်ဝဲတၢ်အဲၣ်အလၢပှဲၤတၢ်လၢအိၣ်ဒီးအီၤအဆၢကတီၢ် အဂံၢ်အဘါ ဒီးတၢ်လၢအိၣ်ဒီးအီၤန့ၣ် အဝဲသ့ၣ်ဟ့ၣ်လီၤဝဲအဂ့ၤကတၢၢ် ဖဲလၢဘၣ်ထွဲဒီးပှၤအဆၢကတီၢ်ဘၣ်နီၤ. ပကွၢ်တမ့ၢ်ထဲလၢပှၤဘၣ် တဘျီလၢ်လၢ် ဖဲပှၤလိၣ်ဘၣ်တၢ်မၤစၢၤန့ၣ် အဝဲသ့ၣ်တဖၣ်န့ၣ် အိၣ်ကတဲာ်ကတီၤသးထီဘိဒ်တၢ်လၢအိၣ်ဒီးအီၤအဃိသတးန့ၣ် ယသ့ၣ်ညါလၢ မ့ၢ်ပှၤသ့ၣ်တဖၣ်လၢဒုးနဲၣ်ယၤလၢကစၢ်ယွၤအတၢ်အဲၣ် တဘျီတခီၣ်ယမၤမးတကဲဘၣ် အဝဲ ယတခွါမုၣ်တဂၤန့ၣ် တဘျီခါလၢယမုၢ်ဂၤ ယပလဲၤ အဝဲပလဲၤဆိတစဲး ဘျီယမုၢ်ဂၤန့ၣ် ကဟဲပၠးအသးလီၤ ဘျီန့ၣ် တၢ်လီၢ်ပှဲၤတၢ်လီၢ်တအိၣ်ဘၣ်ဆၣ်သနာ်က့န့ၣ် အဝဲကိးယၤဘျီန့ၣ် အန့ၣ်ဆှၢက့ၤတၢ်လီၢ်သ့ၣ်တဖၣ်လၢကတ့ၢ်ဖးလၢ် ဒ်န့ၣ်စ့ၢ် တဘျီန့ၣ်တအိၣ်လၢအပူၤနီတဘျီဘၣ် မၤစၢၤတသ့န့ၣ်တအိၣ်လၢအပူၤနီတဘျီဘၣ် မ့ၢ်တခီန့ၣ် တၢ်သ့လၢအအိၣ်ဒီးန့ၣ် မၤဝဲဒၣ်အဂ့ၤကတၢၢ်လီၤ. တဘျီတခီၣ်န့ၣ် ယမၤတကဲဒီး ယဟးအိၣ်ခူသူၣ်အီၤ လၢ မ့ၢ်ခူသူၣ်ဒ်န့ၣ် စးဒၣ်လဲာ်အိၣ်နီၤ ဘၣ်ဆၣ်သနာ်က့န့ၣ် ယက့ၤမၤလိန့ၢ်က့ၤတၢ်လၢအအိၣ်ဘၣ်နီၤ. အဝဲတမ့ၢ်ပှၤလၢအဖျိလံာ်စီဆှံကၠိဘၣ် ဘၣ်ဆၣ်သနာ်က့န့ၣ် တၢ်သ့လၢအအိၣ်ဒီးအီၤ ဒ်မ့ၢ်အိၣ်ဘှံးနံၤတၢ်မၤလိစ့ၢ်ကီးန့ၣ် မၤစၢၤဝဲ လၢတၢ်အိၣ်ဖှိၣ်လၢဘၣ်ထွဲဒီးအီၤ ဒီးတၢ်လၢမၤဝဲသ့န့ၣ် မၤဝဲအဂ့ၤကတၢၢ်န့ၣ် မ့ၢ်တၢ်လၢယမၤလိန့ၢ်လၢအအိၣ်တခါစ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤလၢခံတဖု မ့ၢ်ဝဲဒၣ်ယဒူဖိသဝီဖိသ့ၣ်တဖၣ်လီၤ. ဖဲလၢယပၢ်န့ၣ် ပအိၣ်လၢဝ့ၢ်တကူၣ်ခံလါ ဒီး အဝဲကဟဲက့ၤလီၤအိၣ်က့ၤလၢသဝီအဆၢကတီၢ်န့ၣ် တၢ်တမုာ်ကဲၤဆီးလၢၤဘၣ် လၢယသဝီန့ၣ် ဘၣ်ဆၣ်သနာ်က့န့ၣ် ဒူဖိသဝီဖိသ့ၣ်တဖၣ်န့ၣ် တနၤတနၤန့ၣ် တကးန့ၣ် ဃုအနွံဂၤဘၣ် ဟဲမံဝဲဒၣ်လၢအလှဲကၢ်လီၤ ပက့ၤအိၣ်တနွံအတီၢ်ပူၤန့ၣ် တနီၤနီၤန့ၣ် အိၣ်ဒီးဖိဆံးလီၤ အဖိအိၣ်လၢအလါဖိလီၤ ဘၣ်ဆၣ်သနာ်က့န့ၣ် ပာ်တ့ၢ်ဖိပာ်တ့ၢ်မါဒီး ဟဲမံဝဲဒၣ် ယပလၢၢ်ဘၣ်အဝဲသ့ၣ်တဖၣ်အတၢ်အဲၣ် ဒီးယပၢ်စ့ၢ်ကီး သူၣ်မံသးမုာ်သူၣ်ခုသးခုဝဲဒၣ်လၢ ယဒူဖိသဝီဖိသ့ၣ်တဖၣ် အတၢ်အဲၣ်တၢ်ကဟုကယာ်ဘၣ်နီၤ. အဃိသတးန့ၣ် ယစံးဘျုးဘၣ်စ့ၢ်ကီး ယဒူဖိသဝီဖိသ့ၣ်တဖၣ်ဒိၣ်မးလီၤ. ဒီးပှၤလၢ ခံကတၢၢ်တဖုန့ၣ် မ့ၢ်ဝဲဒၣ်မတၤသ့ၣ်တဖၣ်လဲၣ်န့ၣ်နီၤ, စးထီၣ်လၢယပၢ်လဲၤလီၤတၢ်ဆါဟံၣ်ဒီးတုၤလၢ ပာ်လီၤတဲာ်တ့ၢ်ဒဲဟီၣ်ခိၣ်တစုန့ၣ်နီၤ, ယပၢ်လဲၤတၢ်ဆါဟံၣ်န့ၣ် အတအိၣ်ဒၣ်တကလီၢ်ယဲၢ်ကလးလီၤ ဘၣ်ဆၣ်သနာ်က့န့ၣ်နီၤ, ပလဲၤကူစါအီၤန့ၣ် လၢာ်လၢအကယၤဃၣ်ဃၣ်ညါ, ဘၣ်ဆၣ်သနာ်က့န့ၣ် ပဒ့ၣ်ပကမၤတထီၣ်နီတမံၤဘၣ်. အဝဲအံၤမ့ၢ်ဒၣ်လၢ ဒူၣ်ဖိထၢဖိလၢအမ့ၢ်ပှၤအါဂၤအတၢ်ထုကဖၣ် အတၢ်ဟ့ၣ် မၤဘူၣ်မၤဘှီးဒီးပှၤတၢ်ဆီၣ်ထွဲမၤစၢၤပှၤအဃိသတးဒီး ပစံးဘျုးသုလၢသးဒီဖျၢၣ်ညါလီၤ. ထံခုၣ်တလီခီအဘျုးတဟါမးအသိးန့ၣ် သုဘျုးသုဖှိၣ်သုတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကစၢ်ယွၤထံၣ်သ့ၣ်ညါဒီးကမၤလၢပှဲၤန့ၢ်သုန့ၣ် ပသမၢအလီၢ်တအိၣ်စ့ၢ်ကီးဘၣ်လီၤ. ဒီးလၢအကျါန့ၣ်ပာ်စ့ၢ်ကီးဒီး ပ မိၢ်ဆီတံၢ်သီခရံာ်တၢ်အိၣ်ဖှိၣ် ဃုာ်ဒီးဒူၣ်ဖိထၢဖိတဖၣ်စ့ၢ်ကီးန့ၣ်လီၤ. အဃိသတးဒီး ယစံးဘျုးကစၢ်ယွၤလၢဟ့ၣ်ယၤဒူၣ်ဖိထၢဖိတဖၣ်လၢ ဒုးနဲၣ်ယၤလၢကစၢ်ယွၤအတၢ်အဲၣ်န့ၣ်လီၤ. တၢ်နီၤဖးသၢန့ၣ် မ့ၢ်ဒူၣ်ထၢလၢဒုးထံၣ်ယၤတၢ်အဲၣ်ပှၤကလုာ်, မ့ၢ်ဒူၣ်ထၢလၢဒုးထံၣ်ယၤတၢ်အဲၣ်ပှၤကလုာ် ပမ့ၢ်ကွၢ်လၢလံာ်နီၢ်အ့စတၢ်အပူၤန့ၣ် ပကထံၣ်ဘၣ်ဝဲဒၣ်လၢ တကပၤန့ၣ် ပှၤတဂၤ အတၢ်သးဂဲၤအအၢအသီလၢအဆူၣ်ဒိၣ်မး, ဒီးလၢအတကပၤန့ၣ် ပကထံၣ်ဘၣ် ပှၤတဂၤအတၢ်အဲၣ်ဒိးဟ့ၣ်လီၤအနီၢ်ကစၢ် အဆၢကတီၢ်အဂံၢ်အဘါဒီး စံၣ်ညီၣ်တဲာ် တၢ်လၢကဒိးဒၣ်အပှၤဂီၢ်မုၢ်အဂီၢ်န့ၣ်လီၤ. နီၢ်အ့စတၢ်အဆၢဒိၣ် 4 အဆၢဖိ 8 အပူၤန့ၣ် ပကထံၣ်ဘၣ်လၢစီၤမၤတကဲဘၣ်နီၤ လၢတၢ်ဂ့ၢ်သ့ၣ်တဖၣ်အိၣ်ထီၣ်သးအဆၢကတီၢ်န့ၣ် အဝဲမၢပှၤတဲဘၣ်နီၢ်အ့စတၢ်လၢကလဲၤဆူစီၤပၤအအိၣ် လၢ ကတဲန့ၢ်တၢ်လၢအပှၤကလုာ်သ့ၣ်တဖၣ်အဂီၢ်လီၤ. ဒီးပမ့ၢ်တဲလၢအဖုၣ်န့ၣ် နီၢ်အ့စတၢ်န့ၣ် တဲဝဲဒၣ်လၢ မ့တမ့ၢ်လၢစီၤပၤကိးပှၤန့ၣ် ပမ့ၢ်လဲၤန့ၣ် ပဘၣ်တၢ်မၤသံပှၤသ့နီၤ. ယဲဒၣ်လဲာ်န့ၣ် လၢ 30 အနံၣ် 30 တီၢ်ပူၤန့ၣ် ပှၤတကိးယၤဘၣ်နီၤ. ဘၣ်ဆၣ်သနာ်က့န့ၣ် ပမ့ၢ်တဲလၢအဖုၣ်န့ၣ် စီၤမၤတကဲတဲအီၤ, နၤဒီးနပှၤဟံၣ်ဖိ နမ့ၢ်ထူၣ်ဖျဲးဒၣ်လဲာ်န့ၣ် နပှၤကလုာ်ဘၣ်နီၤ, နပှၤကလုာ်သ့ၣ်တဖၣ် ကစၢ်ယွၤမ့ၢ်ဆိၣ်ဂ့ၤအီၤ မ့ၢ်ဟ့ၣ်အီၤတၢ်ထူၣ်ဖျဲးန့ၣ် နၤဒီးနပှၤဟံၣ်ဖိန့ၣ် နကအိၣ်တ့ၢ်ဘၣ်ဖုၣ်နီၤ. အဃိသတးဒီး နဟဲကဲဘၣ်နီၢ်ပၤမုၣ်အံၤန့ၣ် ကမ့ၢ်ဒၣ်လၢတၢ်ကတဲာ်ကတီၤလၢနပှၤကလုာ်အဂီၢ်န့ၣ် ပမ့ၢ်တဲအီၤဒ်အံၤန့ၣ်သ့စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် လၢတံကူအတၢ်ကွဲးအပူၤဘၣ်နီၤ, တၢ်ကွဲးဖိတခါအခိၣ်တီလၢအမ့ၢ်ဝဲဒၣ် ကညီဖိမ့ၢ်ယွၤအတၢ်ဃုထၢသပၢၤလၢဘီမုၢ်တၢ်သးခုကစီၣ်အဂီၢ်, လံာ်ဖိဝဲန့ၣ်ယဖးဘၣ်အီၤဒီး ယထိၣ်ဟူးထိၣ်ဂဲၤယသး, ဒ်သိးဒီး ယထံၣ်ဝဲဒၣ် ယထံၣ်က့ၤဝဲဒၣ်ယပှၤကလုာ်ခိၣ်နၢ်သ့ၣ်တဖၣ်အတၢ်ဟ့ၣ်လီၤသး, အတၢ်ကျဲးစၢး အတၢ်ဂ့ၤတၢ်ဝါသ့ၣ်တဖၣ်, ဒီးအဝဲသ့ၣ်တဖၣ်ဘၣ်လဲၤခီဖျိတၢ်အိၣ်မူကီခဲဃံစ့ဒိၣ်နီၢ်မးလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢအဝဲသ့ၣ်ခီဖျိလၢတၢ်အဲၣ်ထံကီၢ်ပှၤကလုာ်အဃိသတးဒီး ဟ့ၣ်လီၤအသး, ညိကွံာ်အသးဒ်အံၤအသိးန့ၣ်ကဲဝဲ, ဒီးပသ့ၣ်ညါဘၣ်အီၤခီဖျိလၢလံာ်တၢ်ကွဲးသ့ၣ်တဖၣ်ဒီးတၢ်စံၣ်စိၤတဲစိၤသ့ၣ်တဖၣ်အဃိစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, လၢပအိၣ် ဘၣ်ကဝီၤခဲအံၤတၢ်အိၣ်သးတၢ်မၤသးသ့ၣ်တဖၣ်န့ၣ် ယဖိမုၣ်အပၢ်ဝဲန့ၣ်ထီဘိန့ၣ် တဲဝဲဒၣ်ဒ်အံၤ, သးပီၢ်ယၢ်လီၤက့ၤဘၣ်သးသးလၢညါန့ၣ် သးကတိၤကမၣ်ဘၣ်သးပှၤကလုာ်သ့ၣ်တဖၣ်အိၣ်ဝဲဒၣ်နီၤ. ဘၣ်မနုၤလဲၣ်ဆိၣ်အံၤ, အဝဲစ့ၢ်ကီးန့ၣ်အိၣ်လၢကစၢၢ်ခိၣ်လီၤ. လၢအပူၤကွံာ်န့ၣ် အပၢ်ဒၣ်လဲာ်န့ၣ် ကဲပှၤသးပှၢ် လၢအဝဲသ့ၣ်အဟံၣ်ဒၣ်လဲာ် ပှၤဟဲဒိးမ့ၢ်ပူၤအိၣ်ဝဲ ဘၣ်ဆၣ်သနာ်က့န့ၣ် အဝဲတဲဝဲဒၣ်သးပၢ်န့ၣ် တတဲကမၣ်သးပှၤကလုာ်တၢ်နီတမံၤဘၣ်. ဒီးလၢခံသးသ့ၣ်ညါက့ၤ တၢ်မၤအသးဒ်သိးသ့ၣ်တဖၣ်န့ၣ် တၢ်ဂ့ၢ်တၢ်ကျိၤအိၣ်ဝဲအဃိသတးဒီး ပဘၣ်မၤအီၤဒ်အံၤဘၣ်နီၤ. အခီပညီန့ၣ် အကျိုးရှိလို့ အကြောင်းက ဖြစ်ပေါ်လာတာပေါ့နော်. အဃိသတးန့ၣ် သးပီၢ်ယၢ်လီၤဘၣ်သးသးလၢ တဘျီတခီၣ်န့ၣ် သးတအါယၤသးပှၤကလုာ် သးတဲကမၣ်ဘၣ်အီၤလီၤ. ဒီးတဲဝဲဒၣ်ထီဘိတဲဝဲဒၣ်ဒ်အံၤ, ပပှၤကလုာ်န့ၣ် ပဆိကမိၣ်ဆံးအဝဲသ့ၣ်တဖၣ်တသ့လံတက့ၢ်ဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ် တၢ်လဲၤခီဖျိသ့ၣ်တဖၣ်အိၣ်ယံာ်တ့ၢ်မးလံ. အဃိသတးန့ၣ် ပဆိကမိၣ်ဆံးအဝဲသ့ၣ်တဖၣ်တသ့လံတက့ၢ်ဘၣ်. ဒီးဒ်န့ၣ်အသိးန့ၣ် ပဘူၣ်ပတီၢ်န့ၣ် ပကဘၣ်သူၣ်ထီၣ်အီၤလီၤ. ပှၤထံပှၤကီၢ်န့ၣ် ပဘၣ်ပှ့ၤလၢသွံၣ်လၢစီလီၤ. ပမ့ၢ်ကွၢ်က့ၤဘၣ်နီၤ, ပမ့ၢ်ကွၢ်က့ၤလၢပထံပကီၢ်တဘ့ၣ်အံၤ တၢ်အိၣ်သးတၢ်မၤသးန့ၣ် ပှၤတနီၤနီၤန့ၣ် အိၣ်လၢလီၢ်မုၢ်ဆိးပၢလီၤ, အိၣ်ဒၣ်ထဲတဂၤလီၤ. တအူတံၤသီသးဒ်န့ၣ် အိၣ်မုာ်ဘၣ်ဆၣ်သနာ်က့ ခီဖျိလၢတၢ်အဲၣ်ဘၣ်ထံကီၢ်ပှၤကလုာ်အဃိန့ၣ် အဝဲသ့ၣ်ဘၣ်လုၢ်ထီၣ်အသးသမူန့ၣ် ပထံၣ် ပသ့ၣ်ညါဘၣ် ပနၢ်ဟူဘၣ်. ဒ်န့ၣ်အသိး ပကွၢ်က့ၤလၢပဘၢၣ်ကဝီၤဖဲအံၤဘၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးသုလီၢ်သုကျဲလီၤ. ဘၣ်ဆၣ်သနာ်က့န့ၣ် လၢအအိၣ်ဒံးဝဲလၢသဝီပူၤတနီၤန့ၣ် တၢ်ဂံၢ်တၢ်ဘါလၢအိၣ်ဒီးန့ၣ် အဝဲသ့ၣ်မၤသကိးဝဲအဂ့ၤကတၢၢ်လီၤ. ဘၣ်ဖီမ့ၤဖီထံဧါ, ဘၣ်ဆှၢထီၣ်ဆှၢလီၤတၢ်ဖိတၢ်လံၤဧါ, တၢ်မနုၤလဲၣ်န့ၣ် မၤသကိးဝဲဒီး ပနၢ်ဟူဘၣ်တၢ်သ့ၣ်တဖၣ်အံၤန့ၣ် ဒုးထိၣ်ဟူးထိၣ်ဂဲၤပသး, ဒီးပသးမုာ်သးမံဒိၣ်မးလၢ ပပှၤကလုာ်သ့ၣ်တဖၣ်အံၤ, ပထံဖိကီၢ်ဖိသ့ၣ်တဖၣ်အံၤ, အဝဲသ့ၣ် ခီပညီန့ၣ် တမ့ၢ်ထဲလၢ တဲလၢထးခိၣ်မ့ၢ်တခီန့ၣ် လၢ လက်တွေ့ ပေါ့နော်, မၤဝဲဒၣ်, မၤဝဲလၢတၢ်သူၣ်မံသးမုာ် တၢ်သူၣ်ခုသးခုလီၤ. တၢ်ကီတၢ်ခဲတၢ်ဃံတၢ်စ့အိၣ်ဒၣ်လဲာ်န့ၣ် အဝဲသ့ၣ်မၤဝဲလီၤ. အဃိသတးန့ၣ် ထီဘိန့ၣ် ယဖိမုၣ်ပၢ်ဒ်တဲဝဲဒၣ်လီၤ. ပကတဲအၢတဲသီအဝဲသ့ၣ်တဖၣ်အစးန့ၣ် ပမ့ၢ်ထံၣ်အတၢ်ဂ့ၤသ့ၣ်တဖၣ်ဒီး ပစံးဘျုးအီၤန့ၣ်ကဂ့ၤဒိၣ်, ဒီးပမ့ၢ်ဘါထုကဖၣ်ဆၢဂ့ၤလၢအဝဲသ့ၣ်တဖၣ်အဂီၢ်န့ၣ် ကဂ့ၤဒိၣ်လီၤ. အဝဲဟ့ၣ်အဒိလၢအတခွါဖိတဂၤလီၤ. တဖျိတဲာ်ဖျိတီၤထီထီဘၣ်. ဘၣ်ဆၣ်သနာ်က့န့ၣ် လၢထံကီၢ်ပှၤကလုာ်အဂီၢ်န့ၣ် ဒ်မူဒါဒီးတၢ်ခွဲးတၢ်ယာ်အိၣ်ဒီးန့ၣ် မၤဝဲအဂ့ၤကတၢၢ်လီၤ. မ်တမ့ၢ်အဝဲအိၣ်တၢ်အီၣ်တၢ်သ့အဃိန့ၣ် ပတဲအီၤဒ်ဒီးတန့ၢ်ဘၣ်အဃိန့ၣ် အိၣ်ဒၣ်တမံၤလၢပဘၣ်ဘါထုကဖၣ်ဆၢဂ့ၤလၢအဂီၢ်အါအါစ့ၢ်ကီးန့ၣ်လီၤ. အဃိသတးဒီး လံာ်ထါစံးထီၣ်ပတြၢၤ 33 အဆၢဖိ 1, 2, ပှၤတကလုာ်လၢယွၤမ့ၢ်အကစၢ် ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိဒီးခဲအံၤပကနၢ်ဟူဘၣ်တၢ်သးဝံၣ်လၢသရၣ် Godwin လၢအဝဲဒၣ်ကွဲး စံးဘျုးမၤလၤကပီၤဆၢက့ၤပပှၤကလုာ်တဖၣ် လၢတၢ်သးဝံၣ်ဖိတယုၢ်အံၤစ့ၢ်ကီးန့ၣ်လီၤ. ပကနၢ်ဟူဘၣ် ပကဒိကနၣ်ဘၣ်သကိးဘၣ်တက့ၢ်. ကွၢ်စိဃီပရဲမုၢ်ထီၣ် တၢ်အိၣ်ယၢထူထီၣ်လၢပှဲၤ မ့ၢ်ပတၢ်န့ၢ်သါတထံၣ်ဖျါ တၢ်အသီဝံၤဆူလိမၤ မုၢ်နၤယိၤတၢ်ခံသူဖိ လီၤဘှံးပျံၤဖုဒိၣ် တၢ်အိၣ်မူ တတုၤနံၤကဘျံးပာ်ကွဲး တၢ်စံၣ်စိၤအမ့ၢ်တီလိၤ နမူနဒါအိၣ်ဝဲလၢ တသူၣ်ထီၣ်ခွဲးယာ်ဘူၣ်ထီၣ် လၢပစိၤပဆၢကတီၢ် မိၢ်ပၢ်ဖံဖုတၢ်မံမီၢ် ဒုးအိၣ်ထီၣ်က့ၤန့ၣ်အဂ့ၢ်ဂီၢ် နဂံၢ်ဘါအိၣ် နမၤန့ၢ်လံ နမၤန့ၢ်န့ၣ် နမၤန့ၢ်သ့ ယွၤအိၣ်ဝဲဒၣ် ကွၢ်စိဃီပရဲၣ်မုၢ်ထီၣ် တၢ်အိၣ်ယၢထူထီၣ်လၢပှဲၤ မ့ၢ်ပတၢ်န့ၢ်သါတထံၣ်ဖျါ တၢ်အသီဝံၤဆူလိမၤ မုၢ်နၤယိၤတၢ်ခံသူခိၣ် လီၤဘှံးပျံၤဖုဒိၣ် တၢ်အိၣ်မူ တတုၤနံၤကဘျံးပာ်ကွဲး တၢ်စံၣ်စိၤအမ့ၢ်တီလိၤ နမူနဒါအိၣ်ဝဲလၢ တသူၣ်ထီၣ်ခွဲးယာ်ဘူၣ်ထီၣ် လၢပစိၤပဆၢကတီၢ် မိၢ်ပၢ်ဖံဖုတၢ်မံမီၢ် ဒုးအိၣ်ထီၣ်က့ၤန့ၣ်အဂ့ၢ်ဂီၢ် နဂံၢ်ဘါအိၣ် နမၤန့ၢ်လံ နမၤန့ၢ်န့ၣ် နမၤန့ၢ်သ့ ယွၤအိၣ်ဝဲဒၣ် လၢပစိၤပဆၢကတီၢ် မိၢ်ပၢ်ဖံဖုတၢ်မံမီၢ် ဒုးအိၣ်ထီၣ်က့ၤန့ၣ်အဂ့ၢ်ဂီၢ် နဂံၢ်ဘါအိၣ် နမၤန့ၢ်လံ နမၤန့ၢ်န့ၣ် နမၤန့ၢ်သ့ ယွၤအိၣ်ဝဲဒၣ် တၢ်ကတိၤလၢခံန့ၣ် အဲၣ်ဒိးစံးဒ်အံၤလီၤ. ဖဲလံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကအဲၣ်ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကစၢ်သးဘိလၢအအဲၣ်ပှၤ ဒီးဟ့ၣ်လီၤပှၤလၢအဖိခွါထဲတဂၤ လၢ ဟဲတူၢ်သံသးလၢပဝဲပှၤဟီၣ်ခိၣ်ဖိအဂီၢ် ဒ်သိးပကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲဖဲလၢအိၣ်လၢဟီၣ်ခိၣ်ချၢအဆၢကတီၢ်န့ၣ် အဝဲအတၢ်မၤဂ့ၤ, အဝဲအတၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ်န့ၣ် မ့ၢ်တၢ်လၢ ပဂ့ၤကွၢ်လိဒီး မ့ၢ်တၢ်လၢပကြၢးမူထွဲမၤထွဲအီၤသ့ၣ်တဖၣ်န့ၣ်လီၤ. တပာ်တၢ်အဒူၣ်အဆၢဘၣ်, တအဲၣ်ဒိးဆံးအါစှၤတၢ်ဘၣ်. မ့မ့ၢ်တခီန့ၣ် ဟ့ၣ်တၢ်ခွဲးတၢ်ယာ်ဒ်သိးသိးလၢပှၤကိးဂၤဒဲးန့ၣ်လီၤ. အဝဲအဲၣ်ဟီၣ်ခိၣ်ဖိခဲလၢာ်လီၤ. ဘၣ်ဆၣ်သနာ်က့ မ့မ့ၢ်တၢ်အၢတၢ်သီန့ၣ်လ့ၤတက့ၢ် အဝဲတအဲၣ်ဘၣ်. ထီဒါဝဲဒၣ် သနူအၢသနူသီသ့ၣ်တဖၣ်န့ၣ် ထီဒါဝဲဒူဒူန့ၣ် လံာ်စီဆှံတၢ်မ့ၢ်တၢ်တီပူၤပာ်ဖျါန့ၢ်ပှၤစ့ၢ်ကီးန့ၣ်လီၤ. အဃိသတးဒီး ယနီၢ်ကစၢ်ဒၣ်ယဲတလါညါဒ်မ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအနွံအသိးန့ၣ် ယစံးဘျုးကစၢ်ယွၤဒိၣ်မး လၢဟ့ၣ်ယၤဒူၣ်ဖိထၢဖိတဖၣ်, လၢမ့ၢ်ဒူၣ်ဖိထၢဖိတဖၣ်လၢ ဟ့ၣ်ယၤတၢ်စူၢ်တၢ်နာ်, ဒီးမ့ၢ်ဒူၣ်ဖိထၢဖိတဖၣ်လၢဟ့ၣ်ယၤ ဒုးနၢ်ပၢၢ်ယၤယွၤအတၢ်အဲၣ်, ဒီးမ့ၢ်ဒူၣ်ဖိထၢဖိတဖၣ်လၢဒုးထံၣ်ယၤလၢတၢ်အဲၣ်ပှၤကလုာ်. အဃိသတးဒီး ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ထါစံးထီၣ်ပတြၢၤ 103 အဆၢဖိ 1, 2, ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးက့ၤအတၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. တၢ်ဘျုး လၢတၢ်စံးဘျုးက့ၤကစၢ်ယွၤအဂီၢ်န့ၣ် ပဟံၣ်ဖိဃီဖိဒူၣ်ဖိထၢဖိ ပကသးဝံၣ်တၢ်သးဝံၣ်ဖိတယုၢ်, ဒီးတၢ်သးဝံၣ်အံၤ စံးဘျုးက့ၤပှၤလၢအကွဲးတၢ်ဒိၣ်နီၢ်မး, ဒီးမ့ၢ်တၢ်သးဝံၣ်ဖိလၢကဲဂံၢ်ကဲဘါ, ဒီးမ့ၢ်မီထိၣ်တယုၢ်လၢပဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. တၢ်ဘၣ်တ့ တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပနီၢ်သရၣ်မုၣ်မုၢ်လၢ်ပှဲၤ ဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢတနံၤညါအံၤလၢတၢ်မၤသကိးတၢ် ဒီးအဒိၣ်ကတၢၢ် သရၣ်မုၣ်လၢဟ့ၣ်ခီဟ့ၣ်နီၤပှၤ လၢယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ခဲအံၤဒီးပကလဲၤလၢတၢ်ထုကဖၣ်အဆၢကတီၢ်လီၤ. မုၢ်တဂီၤအံၤ ပညါ တပိၤဝဲဒၣ် ပဃ့ကညးဆိပာ်လၢကစိာ်ဆှၢပှၤလၢတၢ်ထုကဖၣ်အဂီၢ်စ့ၢ်ကီးန့ၣ်လီၤ. တနံၤညါအံၤန့ၣ် လီၤဆီဒၣ်တၢ်သးခုစံးဘျုးကစၢ်ယွၤဒိၣ်မး, ပအိၣ်ဒီးပဒီပုၢ်ဝဲၢ်တံၤသကိး လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်အကျါန့ၣ်ဒီး ပပုၢ်ဒ့မုၣ် သရၣ်မုၣ်ဘှ့ၣ်ဖီ, အဝဲဒၣ်အိၣ်ဒၣ်လၢ ကီၢ်ဆၢတခီလီၤ. ပပုၢ်ဒ့မုၣ်သရၣ်မုၣ်ဘှ့ၣ်ဖီ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးသ့ၣ်နီၣ်ဘါထုကဖၣ်စ့ၢ်ကီးဒံး အတၢ်ဖံးတၢ်မၤ, ဒီးအိၣ်ဒီးဟံၣ်ဖိဃီဒူၣ်ဖိထၢဖိလီၤ. အိၣ်ဒီးဖိခွါဖိတဂၤလၢကစၢ်ဟ့ၣ်ဂံၢ်သးအီၤ, ဒီးဒ်န့ၣ်အသိးလီၤ. ပပုၢ်ဒ့မုၣ်သရၣ်မုၣ်ဖီကပိာ်ဝါစ့ၢ်ကီးတနံၤညါအံၤန့ၣ် အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး သ့ၣ်နီၣ်ဘါထုကဖၣ်စ့ၢ်ကီး ဒီးဒီပုၢ်ဝဲၢ်ဂုၤအဂၤသ့ၣ်တဖၣ်, ဒီးပှၤလၢအချုးန့ၢ်နံၣ်သးခုသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဆၢဂ့ၤဆၢဝါသကိးလၢတၢ်ထုကဖၣ်, ဒီးမ့မ့ၢ်လၢတၢ်ထုကဖၣ်အဂ့ၢ်အီၤန့ၣ် ပကသ့ၣ်နီၣ်ဘၣ်စ့ၢ်ကီး ပဒီပုၢ်ဒီဝဲၢ်တံၤသကိးသ့ၣ်တဖၣ်လၢအိၣ်လၢ တၢ်လဲၤခီဖျိကွၢ်ဆၢၣ်မဲာ်အကလုာ်ကလုာ်မျိုးမျိုးလီၤ. ဒီးလီၤဆီဒၣ်တၢ်လၢပတီအူကပိာ်ကပၤဒၣ်လဲာ်န့ၣ် နၢ်ဟူဘၣ်တၢ်သီၣ်တၢ်သဲ ဒီတနၤညါအပူၤ ဒီတနံၤညါအဃိသတးန့ၣ်ဒီး သ့ၣ်နီၣ်ဘါထုကဖၣ်စ့ၢ်ကီးပဒီပုၢ်ဝဲၢ်တံၤသကိးသ့ၣ်တဖၣ် လၢ ဘၣ်ကွၢ်ဆၢၣ်မဲာ် ဘၣ်လဲၤခီဖျိတၢ်ဒုးတၢ်ယၤ, ဒီးဘၣ်အိၣ်လၢတၢ်ဒုးတၢ်ယၤအသဝံသဝါသ့ၣ်တဖၣ်အကျါ, ဒီးပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လၢပဝဲသ့ၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. မ့မ့ၢ်လၢပတၢ်ထုကဖၣ် လၢပလီၤဆီလၢပကသ့ၣ်နီၣ်အီၤန့ၣ် ပဖိမုၣ်ဖိ လၢအမ့ၢ်ဝဲဒၣ် သရၣ်မုၣ် Esther စ့အဖိမုၣ်ဖိ ဝဲဒၣ်မဟါတနံၤန့ၣ် ဘၣ်လဲၤထီၣ်ဝဲဒၣ်တၢ်ဆါဟံၣ်ခီဖျိလၢ အဘ့ၣ်ဘီအဃိသတးန့ၣ်ဒီး ဘၣ်ထီၣ်ဝဲဒၣ်တၢ်ဆါဟံၣ် သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤဒ်အမ့ၢ်ကစၢ်မုၢ်နံၤစီဆှံအသိးန့ၣ်ဒီး ပအိၣ်ဒီးဂီၤတၢ်ဘါတၢ်အုၣ်သး လၢပဝဲသရၣ်စူးပြိတိၤ ဒီးမုၢ်ထူၣ်တၢ်ဘူၣ်တၢ်ဘါ ပအိၣ်ဒီးတံၤသရၣ်လၢာ်သူဒီးဒူၣ်ဖိထၢဖိသ့ၣ်တဖၣ်လၢကဟံးန့ၢ်ပှၤတၢ်ဆၢကတီၢ်, ဒီးပကီၢ်နဲၣ်ရွဲၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါဟါခီစ့ၢ်ကီးန့ၣ် လီၤဆီဒၣ်တၢ် ပအိၣ်ဒီးပသရၣ်မုၣ် ပဝဲၢ်မုၣ်သရၣ်မုၣ် Doctor ဂ့ၤထူ အဝဲဒၣ်ကဟဲဒီးအိၣ်သကိးပဝဲသူၣ်ဘီၣ်သးစၢ်သ့ၣ်တဖၣ် လၢဘၣ်ဃးဒီးသးစၢ်ဒီးမူဒါ လၢဟံၣ်ဖိဃီဖိအပူၤအဃိဒီး ပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး, ဒီးပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတနံၤညါအံၤ ဒီတနံၤညါအဂီၢ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤအဂုၤအဂၤသ့ၣ်တဖၣ်ဒုန့ၣ် ပညါလၢကဘါထုကဖၣ်သ့ၣ်ညါဝဲ, ဒီးတၢ်ဒ်ကစၢ်သးမုၢ်စီဆှံတဲဘၣ်အီၤအသိးန့ၣ်ဒီး ပဘါထုကဖၣ်န့ၣ်လီၤ. အဆိဒီး ပကရူၢ်သကိး မီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်ထဲတဆၢ, ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ် လၢပညါ ပအိၣ်ဆူၣ်ပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒ့ဘၣ်, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ် တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်လၢသးတဖျၢၣ်ဃီကိးဂၤဒဲး, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. တၢ်အိၣ်သးဒ်လဲၣ်ဒ်လဲၣ်, နပူၤမံပှၤဒီနၤညါ တနံၤပၢၢ်ထီၣ်ပှၤဂ့ၤဂ့ၤဘၣ်ဘၣ်, ဒီးလၢမုၢ်နံၤအသီတနံၤလၢနတ့လီၤလၢအပှဲၤ, ဒီးတၢ်ဆိၣ်ဂ့ၤအသီန့ၣ် နဟ့ၣ်ပှၤတၢ်ခွဲးတၢ်ယာ် လၢပကသုးဘူးဃီၤပသးဆူနအိၣ် ဒီးဘူၣ်ထီၣ်ဘါထီၣ်နၤလီၤ. ပသုးဘူးဃီၤပသးဆူနအိၣ် အါဒံအါဂၤလၢတၢ်လီၢ်အါပူၤအါတီၤ, လၢဆၢကတီၢ်ခဲအံၤပအိၣ်လၢသရိာ်စိမိပူၤ, ဒီးလၢထံလီၢ်ကီၢ်ပူၤလၢဝ့ၢ်အဂၤသ့ၣ်တဖၣ်, လၢဟံၣ်ဂံၢ်လၢဃီသ့ၣ်တဖၣ် တကးဒံးဘၣ် ပအိၣ်ဒီးပုၢ်ဝဲၢ်ခိၣ်နၢ်သ့ၣ်တဖၣ်လၢ ထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပတၢ်ဆၢကတီၢ်တဒ်သိးဘၣ်, ပထံပကီၢ်တဒ်သိးဘၣ်, ဘၣ်ဆၣ်သနာ်က့ဒီးပၢ်ဧၢ, ပဟဲဃီၤဆူနအိၣ်လၢသးတဖျၢၣ်ဃီလီၤ. ပမ့ၢ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ဝံသးစူၤကွၢ်ကပာ်ကွံာ်ကယဲၢ် ပတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ်, ဒီးမၤစၢၤပှၤဒ်သိးပကကၢကီၢ်ဒီးနတၢ်ဆိၣ်ဂ့ၤ, ဒီးဝံသးစူၤဒိကနၣ်လၢ်ဘၣ်ပတၢ်ထုကဖၣ် ပတၢ်ဃ့ကညးနၤန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢ နဟ့ၣ်ပှၤတၢ်ဆၢကတီၢ်ဒ်အံၤလီၤ. ပထံပကီၢ်တၢ်အိၣ်သး နထံၣ်ဒီးနသ့ၣ်ညါလီၤ. ကလုာ်ဒူၣ်သ့ၣ်တဖၣ်ကိးဒူၣ်ဒဲး ဘၣ်တၢ်ဆီၣ်သနံးအီၤ, ကီၢ်လီၤဆီဒၣ်တၢ်ကီၢ်ကယၤ, ယိၤကီၢ်လၢမုၢ်ကလံၤထံးတခီ, ဒီးတကးဒံးဘၣ်ကညီကီၢ်, ဒီးလၢကီၢ်ဆီထံးမ့ၢ်ဂ့ၤ, ကီၢ်ဖးပူၤမ့ၢ်ဂ့ၤ, ပသ့ၣ်ညါဘၣ်လၢ တၢ်ကဲထီၣ်အသးကီခဲဒိၣ်မး, ဒီးထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိး, တၢ်သုးလီၢ်သုးကျဲ, တၢ်မၤအၢမၤနး, တၢ်သံတၢ်ပှၢ်သ့ၣ်တဖၣ် ဘၣ်အိၣ်ဒီးတၢ်ကိၢ်တၢ်ဂီၤ, တၢ်မဲာ်ထံမဲာ်နိ, တၢ်ပျံၤတၢ်ဖုး, တၢ်ဘၣ်ယိၣ်ဘၣ်ဘှီန့ၣ်လီၤ. ပၢ်စီဆှံယွၤဧၢ, အဘူးကတၢၢ် ပဝ့ၢ်တီအူအကပိာ်ကပၤသ့ၣ်တဖၣ် ဒီးတၢ်သီၣ်တၢ်သဲဒၣ်ဖးယံာ်လံ, ဒီးမဟါနံၤကၢၢ်ဒုးလီၤဆီဒၣ်တၢ် ကထူၣ်ကထီဖးဒိၣ်ညါ, ဒီးပတံၤသကိးသ့ၣ်တဖၣ်တဲပှၤ ဝဲသ့ၣ်ပအိၣ်ဘၣ်ဂ့ၤဂ့ၤ ဒီးပဘူၣ်ထီၣ်ဘါထီၣ်ဘၣ်နၤပှဲၤ, ဒီးတၢ်သးခုအဆၢကတီၢ် အဝဲသ့ၣ်အိၣ်လၢအယံၤ ဒီးအဝဲသ့ၣ်ထံၣ်ဘၣ်ဝဲဒၣ် ထံၣ်ဖျါဘၣ်ဝဲဒီးအိၣ်ဒီးတၢ်သူၣ်ပျံၤသးဖုး ဒီးသုကွၢ်ပှၤလီၤ. ပကဘၣ်အိၣ်လၢတၢ်လီၢ်ဖဲလဲၣ်, ပကဘၣ်လဲၤအိၣ်လၢဖဲလဲၣ်. ပၢ်သးဘိယွၤဧၢ, နမ့ၢ်တၢ်ခဲလၢာ်အဆၢလီၤ. ပမၤမနုၤမးတသ့ဘၣ်, နအိၣ်ဖဲလဲၣ်ဖဲလဲၣ်ဂ့ၤဂ့ၤန့ၣ်, တၢ်သဘံၣ်ဘုၣ်သ့ၣ်တဖၣ်န့ၣ် မ့ၢ်အဲၣ်ဒိးကဲထီၣ်အသးန့ၣ် ဟဲပၢၢ်ထီၣ်ဝဲဒၣ်သ့လၢကျဲအါဘိလီၤ. ဘၣ်ဆၣ်ဒီးနမ့ၢ်တၢ်သန့ၤပသးအလီၢ်လီၤ. အဃိသတးဒီးထဲတမံၤ ပစံးဆၢအဝဲသ့ၣ်သ့ဒၣ်လၢ အိၣ်ဂၢၢ်ဆိးကျၢၤလၢပလီၢ်ပကျဲ, ဒီးနာ်ကစၢ်ယွၤ, ဒီးကိးထီၣ်ကစၢ်ယွၤ, ကစၢ်ယွၤမ့ၢ်ပတၢ်မၤစၢၤအလီၢ်, တဘၣ်အိၣ်ဒီးတၢ်သးဒ့ဒီတဂ့ၤ, တဘၣ်ကွၢ်ထဲတၢ်ကိၢ်တၢ်ဂီၤတၢ်ပျံၤတၢ်ဖုးတဂ့ၤ, မ့မ့ၢ်တခီ ပကကျ့ထီၣ်ပမဲာ်ဆူကစၢ်ယွၤအအိၣ်ဒီး ပကဘါထုကဖၣ်သကိးလၢတၢ်နာ်အဂၢၢ်အကျၢၤ, ပတၢ်စံးဆၢမ့ၢ်ဒၣ်တၢ်အဝဲန့ၣ်လီၤ. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလၢ ပဒိၣ်ထီၣ်ဘၣ်လၢဒူၣ်ဖိထၢဖိလၢအသ့ၣ်ညါနၤ, ပဘါဘၣ်ကစၢ်မ့ၢ်တီအဃိသတးဒီး တၢ်ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပအိၣ်ဒီးတၢ်သူၣ်ဂၢၢ်သးကျၢၤတၢ်နာ်အယိာ်လၢနပူၤအဃိ တၢ်ဘျုးဒိၣ်မးလီၤ. မၤစၢၤပှၤဒ်သိးပတၢ်နာ်န့ၣ် ကဂၢၢ်ကျၢၤဝဲကိးဒံကိးဂၤဒဲး, ဒီးပသုတကွၢ်ထီၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤ လၢကထုးလီၤပှၤသ့ၣ်တဖၣ်တဂ့ၤ, မ့မ့ၢ်တခီ ပကအးလီၤတၢ်ခဲလၢာ်လၢနစုပူၤကသ့, မၤစၢၤပှၤကိးဂၤဒဲးန့ၣ်တက့ၢ်. တမ့ၢ်လၢပတဒိသူၣ်ဒိသးဘၣ်, ပှၤတနီၤနီၤဒုးကတဲပှၤလီၤ. နတကွၢ်ဆၢၣ်မဲာ်ဘၣ်တၢ်ဒ်အံၤအဃိ နတဲဒ်န့ၣ်သ့လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်စီဆှံယွၤဧၢ, ပဒိသူၣ်ဒိသး ဒီးပသူၣ်တမုာ်သးတမုာ် ဒီးဃုာ်ဒီးအဝဲသ့ၣ်ကစီဒီလီၤ. ဘၣ်ဆၣ်သနာ်က့ဒီးထဲတမံၤ ဒ်နမ့ၢ်တၢ်မၤစၢၤပှၤအလိၤအသိးဒီး ပဆှၢထီၣ်အဝဲသ့ၣ်လၢနအိၣ်လီၤ. ဘၣ်သုးလီၢ်သုးကျဲသ့ၣ်တဖၣ်အါမး လၢယိၤကီၢ် ပသ့ၣ်ညါဘၣ်လၢကီၢ်ကယါသ့ၣ်တဖၣ် သုးလီၢ်သုးကျဲလၢယိၤကီၢ် ကဘၣ်ငါအိၣ်ဟံၣ်ဃီဒၣ်လဲာ်န့ၣ် တၢ်လီၢ်တၢ်ကျဲတအိၣ်ဘၣ် ပှၤတူၢ်လိာ်အဝဲသ့ၣ်တဘူၣ်ဘၣ် မ့ၢ်လၢပှၤဘၣ်တၢၣ်အဲၣ်စယ့ တၢ်အိၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ်သ့ၣ်တဖၣ်အဃိဒီး ပသးကိၢ်လၢအဝဲသ့ၣ်အဂီၢ်ကစီဒီ ဘၣ်ဆၣ်သနာ်က့ ပမၤတသ့ဘၣ် ထဲတမံၤပကိးထီၣ်နၤလီၤ. ပၢ်စီဆှံယွၤဧၢ, နဖိနလံၤသ့ၣ်တဖၣ်န့ၣ် နအဲၣ်အဝဲသ့ၣ် ဒီးနတဘၣ်နသးလၢအဝဲသ့ၣ် ကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဘၣ်လီၤ. ထိၣ်ဖိတဘ့ၣ်ဒၣ်လဲာ် မ့ၢ်တဘၣ်နသးလီၤတဲာ်တသ့ဘၣ်. အဃိသတးဒီး ဝံသးစူၤပျၢ်ကွံာ်ပတၢ်လီၤတူာ်လီၤကာ် ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒိကနၣ်ပတၢ်ထုကဖၣ် ဒီးဒိကနၣ်အဝဲသ့ၣ်တၢ်ထုကဖၣ် ဒီးမၤဘံၣ်မၤဘၢအဝဲသ့ၣ် ဒုးအိၣ်ဒုးဆိးအဝဲသ့ၣ်လၢတၢ်လီၢ်တၢ်ကျဲလၢအဝဲသ့ၣ်ကအိၣ် ဒီးဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ ကတိၤတၢ်ခူသူၣ်ဒီးအဝဲသ့ၣ် ဒီးအဝဲသ့ၣ်ကအိၣ်ဒီးတၢ်နာ်အဂၢၢ်ကျၢၤလၢနပူၤ ကမၤန့ၢ်စ့ၢ်ကီးတၢ်လီၢ်တၢ်ကျဲ ကမၤန့ၢ်စ့ၢ်ကီးတၢ်အီၣ်တၢ်အီ ကအိၣ်ဘၣ်ဘံၣ်ဘံၣ်ဘၢဘၢကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. တၢ်ကီတၢ်ခဲအိၣ်ထီၣ်ဝဲလီၤ. သရၣ်ဆိအနီၢ်ကစၢ်ဒၣ်ဝဲ လၢကဘၣ်ဆဲးကျိးဒီးရၤလီၤ နလံာ်တၢ်သးခုကစီၣ်လံာ်လဲၢ်သ့ၣ်တဖၣ် ဝ့ၢ်စၢ်သ့ၣ်တဖၣ်အဂီၢ်စ့ၢ်ကီး တၢ်ကီတၢ်ခဲအိၣ်ထီၣ်ဝဲလၢ ထုးထီၣ်တိၢ်စ့တန့ၢ်ဘၣ်အဃိလီၤ. ပၢ်စီဆှံယွၤဧၢ, ပကတိၤသကိးတၢ်ဒီး ပကဘၣ်မၤဒ်လဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး တၢ်အဆၢန့ၣ်မ့ၢ်ဒၣ် ပကဘၣ်ကိးထီၣ်နၤလီၤ. အဃိသတးဒီး ဝံသးစူၤသုကျဲၤတၢ်လၢ တၢ်သးခုကစီၣ်တၢ်ဖံးတၢ်မၤအဂီၢ်, တၢ်လၢလိၣ်ဘၣ်သ့ၣ်တဖၣ်, တၢ်လၢဘၣ်သုကျဲၤသ့ၣ်တဖၣ်, ဒ်နသုကျဲၤတ့ၢ်လၢအပူၤကွံာ်အသိးဒီး ပနာ်လၢနကကျဲၤတၢ်အဂ့ၤကတၢၢ်လၢ သရၣ်ဆိကထုးထီၣ်လံာ်လဲၢ်သ့ၣ်တဖၣ် ဝ့ၢ်စၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲစ့ၢ်ကီး ပှၤအါဂၤဃ့အီၤတၢ်မၤစၢၤလီၤ. အနီၢ်ကစၢ်ဒၣ်ဝဲအဲၣ်ဒိးမၤစၢၤလီၤ. ဘၣ်ဆၣ်သနာ်က့ဒီး တၢ်ကီတၢ်ခဲအိၣ်ထီၣ်ဒ်န့ၣ်အဃိသတးဒီး အဝဲစ့ၢ်ကီးအိၣ်ဒီးတၢ်သူၣ်တမုာ်သးတမုာ်စ့ၢ်ကီးန့ၣ်လီၤ. နာ်က့ဒီးပၢ်စီဆှံယွၤဧၢ, နမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီး နမၤသ့ခဲလၢာ်လီၤ. ပနာ်ဒီးပသ့ၣ်ညါလီၤ. အဃိပအးလီၤတၢ်ဂ့ၢ်တၢ်ကျိၤသ့ၣ်တဖၣ်လၢနစုပူၤ, ဒီးပအးလီၤပထံပကီၢ်လၢနစုပူၤလီၤ. ပမၤတၢ်မနုၤမးတသ့ဘၣ်. ပှၤကညီသ့ၣ်တဖၣ် ကူၣ်ထီၣ်ဖးလီၤတၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, တၢ်လၢ ပှၤကညီထုးထီထီၣ်အယူၢ်တပျၢ်ဒီး ကူၣ်ထီၣ်ဖးလီၤတၢ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် ဒ်နကလုၢ်ကထါစံးဘၣ်ပှၤလီၤ. ပတၢ်ဆိကမိၣ်တမ့ၢ်နတၢ်ဆိကမိၣ်ဘၣ်. နတၢ်ဆိကမိၣ် နတၢ်သုးတၢ်ကျဲၤ နတၢ်ကူၣ်ထီၣ်ဖးလီၤ မ့ၢ်တၢ်အတံၢ်လီၤ. အဃိသတးဒီးပၢ်ဧၢ, ပအၢၣ်လီၤတၢ်ဘၣ်နသးလီၤ. ဟ့ၣ်ပှၤတၢ်သူၣ်မံသးမုာ်, ဟ့ၣ်ပှၤတၢ်သူၣ်ဂၢၢ်သးကျၢၤ, ဟ့ၣ်ပှၤတၢ်နာ်အဒိၣ်ယိာ်လၢနပူၤ, ပကအိၣ်ဒီးတၢ်သးစူၤ, ပကအိၣ်ဒီးတၢ်နာ်, ပကအိၣ်ဒီးတၢ်ထုကဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢမၤနၢၤတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်ကသ့အဂီၢ်န့ၣ်, ဝံသးစူၤသးကညီၤဒီးပၢပၢၢ်ဘၣ်ပှၤန့ၣ်တက့ၢ်. ပၢ်စီဆှံယွၤဧၢ, ပပူၤပဝဲသ့ၣ်တဖၣ်န့ၣ် ကဘၣ်ကီဘၣ်ခဲဒ်လဲၣ်, ကဘၣ်ဖှီၣ်ဘၣ်နးဒ်လဲၣ်န့ၣ် ပမ့ၢ်ဆိကမိၣ်ထီၣ်ဒုးတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီ ဘၣ်ပှၤကစီဒီ, ဘၣ်ဆၣ်သနာ်က့ဒီး မၤစၢၤဘၣ်ပဝဲသ့ၣ်ကိးဒံကိးဂၤဒဲး, နဖိနလံၤလၢစူၢ်နာ်နာ်နၤသ့ၣ်တဖၣ်ကိးဂၤဒဲး, ပကပာ်ဖှိၣ်ထီၣ်ပသးလၢသးတဖျၢၣ်ဃီ, ပကဃ့ထီၣ်တၢ်လၢပထံပကီၢ်အဂီၢ် လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်ခဲလၢာ်ခဲဆ့, ဒီးပနာ်လၢပတၢ်ထုကဖၣ်သ့ၣ်တဖၣ်န့ၣ် ထီၣ်ဘးလၢနအိၣ်လီၤ. နတထံၣ်နတသ့ၣ်ညါန့ၣ် တအိၣ်နီတခါဘၣ်. ပအိၣ်လၢနတၢ်ပၢဖီလာ်ခဲလၢာ်လီၤ. အဃိသတးဒီးပၢ်ဧၢ, ဝံသးစူၤလူလီၤဘၣ်က့ၤတၢ်မုာ်တၢ်ခုၣ်တၢ်ဆိၣ်ဂ့ၤ လၢပထံပကီၢ်အဖီခိၣ်န့ၣ်တက့ၢ်. ကလုာ်ဒူၣ်သ့ၣ်တဖၣ်စ့ၢ်ကီး, ပှၤလၢစူၢ်နာ်နာ်နၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဒီးအဝဲသ့ၣ်စ့ၢ်ကီးကိးထီၣ်နၤလီၤ. တၢ်ကိးသတြီထီၣ်သ့ၣ်တဖၣ်န့ၣ် ပနာ်လၢတုၤလၢနအိၣ်လီၤ. ဒီးနကမၤတၢ်လၢအဆၢကတီၢ်န့ၣ် ပနာ်စ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, မၤစၢၤပှၤဒ်သိးပကခီနတၢ်ဆၢကတီၢ် ပှဲၤဒီးတၢ်သးစူၤ ပှဲၤဒီးတၢ်နာ်အဒိၣ်ယိာ်ကသ့အဂီၢ်န့ၣ် ဝံသးစူၤ ဟ့ၣ်ဆူၣ်ထီၣ်ဘၣ်ပဝဲသ့ၣ်တၢ်ဂံၢ်တၢ်ဘါကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလၢပဝဲသ့ၣ်ဖဲအံၤသ့ၣ်တဖၣ် ပအိၣ်ဘၣ်ဂ့ၤဂ့ၤ, ပအီၣ်ဘၣ်ဂ့ၤဂ့ၤ, ပမံဘၣ်မုာ်မုာ်ခုၣ်ခုၣ်တကးဒံးဘၣ်, ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်တြီမၤ ပူၤဖျဲးဒီးတၢ်တြီမၤတံာ်တာ်သ့ၣ်တဖၣ်အဃိသတးဒီးတၢ်ဘျုးဒိၣ်မးလီၤ. နပာ်လီၤပှၤလၢနတၢ်အိၣ်ဖှိၣ်တဖုအံၤအပူၤအဃိသတးဒီး ပစံးဘျုးနၤစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်အိၣ်ဖှိၣ်တဖုအံၤအပူၤ ပစံးဘျုးနၤလၢတလါညါအံၤဒ်အမ့ၢ် ခရံာ်ဖိဟံၣ်ဖိဃီဖိအလါအသိးဒီး ဟံၣ်ဒူၣ်ဃီထၢသ့ၣ်တဖၣ် ခီဖျိလၢ ပသရၣ်ဒိၣ် တီခိၣ်ရိၣ်မဲ ဒီးအိၣ်ဒီးတၢ်သုးတၢ်ကျဲၤဒီး တနံၤညါလၢတၢ်သရၢၣ် တၢ်သဂၢၢ်ဟံၣ်ဖိ ခရံာ်ဖိဟံၣ်ဖိဃီဖိအနွံ အိၣ်ဒီးတၢ်ပှာ်ဖှီၣ်လီၤထါလၢသးတဖျၢၣ်ဃီ အိၣ်ဒီးတၢ်သုးတၢ်ကျဲၤ တၢ်ဘူၣ်ထီၣ်ဘါထီၣ်နၤ တၢ်သုးတၢ်ကျဲၤအကလုာ်ကလုာ် ပှဲၤဒီးတၢ်သးခုအဃိသတးဒီး ပစံးဘျုးနၤဒိၣ်မးလီၤ. လၢပတၢ်အိၣ်ဖှိၣ်အပူၤ အိၣ်ဒီး မိၢ်ပၢ်ဖိလံၤ ဒီပုၢ်ဝဲၢ်သ့ၣ်တဖၣ်လၢဒိးန့ၢ် န့ၢ်သး တၢ်အိၣ်ဖျဲၣ်ဆၢက့ၤလၢတလါညါအံၤအိၣ်ဝဲဒၣ် အါမးန့ၣ်လီၤ. ပတသ့ၣ်ညါအီၤခဲလၢာ်ဘၣ်. ဘၣ်ဆၣ်သနာ်က့ဒီး နထံၣ်နသ့ၣ်ညါလီၤ. ဆိၣ်ဂ့ၤဘၣ် မိၢ်ပၢ်ဖိလံၤ ပုၢ်ဝဲၢ်သ့ၣ်တဖၣ်လၢ ဒိးန့ၢ် နံၣ်အိၣ်ဖျဲၣ်ဆၢက့ၤလၢတလါညါအံၤ ကိးဒံကိးဂၤဒဲး ကအိၣ်ဒီးတၢ်သးခု ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ဒီးကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤ လၢတၢ်အိၣ်မူခါဆူညါ လၢတၢ်အိၣ်တၢ်ဆိး တၢ်လဲၤတၢ်က့ၤ တၢ်ဖံးတၢ်မၤ ခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ်လၢနၤ ဒီးကမ့ၢ်ပှၤသ့ၣ်တဖၣ်လၢ မၤလၤကပီၤနၤပှဲၤဒီးတၢ်သးခုကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ကိးဂၤဒဲးန့ၣ်တက့ၢ်. လၢအကျါ ပသ့ၣ်ညါဘၣ်လၢ ပသရၣ်မုၣ် ဘှ့ၣ်ဖီစ့ၢ်ကီး ဒိးန့ၢ်တၢ်အိၣ်ဖျဲၣ်ဆၢက့ၤတနံၤညါအံၤ, ဒီးသရၣ်မုၣ်ဖီကဘိၣ်ဝါစ့ၢ်ကီး ဒိးန့ၢ်တၢ်အိၣ်ဖျဲၣ်ဆၢက့ၤတနံၤညါအံၤန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ် ဒ်အမ့ၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အသိးဒီး ဆိၣ်ဂ့ၤအဝဲသ့ၣ်လၢတၢ်ဖံးတၢ်မၤအပူၤ, ဒီးဆိၣ်ဂ့ၤဟံၣ်ဖိဃီဖိ မိၢ်ပၢ်ဖိလံၤသ့ၣ်တဖၣ်လၢဘၣ်ထွဲဒီးအဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢခါဆူညါ ကဘၣ်ဘျုးဘၣ်ဖှိၣ်လၢနၤ ဒီးမၤလၤကပီၤနၤအါထီၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢဒိးန့ၢ်ဘၣ်နံၣ်သးခုသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်အါမးလၢတလါညါအံၤအတီၢ်ပူၤန့ၣ်လီၤ. ပၢ်စီဆှံယွၤဧၢ, နဆှၢခီဖျိတ့ၢ်အဝဲသ့ၣ် ဒီးအဝဲသ့ၣ်ဒိးန့ၢ်ဘၣ်နံၣ်သးခုတဝီဘၣ်တဝီ ဒီးတနံၤညါအံၤစ့ၢ်ကီး ပှၤလၢဒိးန့ၢ်ဘၣ်နံၣ်သးခုသ့ၣ်တဖၣ် အဝဲသ့ၣ်ကအိၣ်ဒီးတၢ်စံးဘျုးစံးဖှိၣ်နၤ ကအိၣ်ဒီးတၢ်သးခု ဒီးခါဆူညါမုၢ်နံၤမုၢ်သီသ့ၣ်တဖၣ်စ့ၢ်ကီး ကအးလီၤလၢနစုပူၤ ဒီးကအိၣ်ဒီးတၢ်သးခု ဃုာ်ဒီးဟံၣ်ဖိဃီဖိ ဒီးဒူၣ်ထၢဖိ တၢ်အိၣ်ဖှိၣ်ဖိခဲလၢာ်ခဲဆ့ ဒီးကမ့ၢ်ပှၤသ့ၣ်တဖၣ်လၢမၤလၤကပီၤနၤ ကမ့ၢ်ခရံာ်ဖိဟံၣ်ဖိဃီဖိတံၢ်နီၢ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲး ကိးဒူၣ်ကိးထၢဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤလၢ သရၣ်မုၣ် Lavender ခဲအံၤအဝဲအခီၣ်န့ၣ် တလိၣ်ဖီၣ်ဝဲဒၣ်လ့ကၠၣ်တၢ်လၢၤဘၣ်. တကသံၣ်သရၣ်ပျဲအဟးလၢအနီၢ်ကစၢ်အလိၣ်လံ, ဘၣ်ဆၣ်သနာ်က့ဒီးကပာ်ပလီၢ်အသးလၢ ကလီၤဃံၤလီၤတခုလီၤ. အဝဲအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးစံးဘျုးနၤ ဒီးစံးဘျုးသရၣ်သမါသ့ၣ်တဖၣ်လၢ ဘါထုကဖၣ်တၢ်လၢအဂီၢ်သ့ၣ်တဖၣ် အဃိသတးဒီးပစံးဘျုးနၤလၢအဝဲဂ့ၤထီၣ်က့ၤလီၤ. မ့တမ့ၢ်တၢ်လၢပှဲၤဘၣ်ဆၣ်သနာ်က့ 80 မျးကယၤ အဝဲဂ့ၤထီၣ်လံအဃိသတးဒီးအဝဲစံးဘျုးနၤလီၤ. ပၢ်စီဆှံယွၤဧၢ, ဆိၣ်ဂ့ၤအီၤ ဒ်သိးကဂ့ၤထီၣ်ဝဲလီၤတံၢ်လီၤဆဲး, ဒီးဒ်မ့ၢ်နဖိမုၣ်တဂၤလၢမၤလၤကပီၤနၤထီဘိအသိးဒီးဆူညါအတၢ်အိၣ်မူစ့ၢ်ကီး ကမ့ၢ်ပှၤတဂၤလၢအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးဒီး မၤတၢ်လၢဘီမုၢ်တၢ်သးခုကစီၣ်အဂီၢ်လၢပှၤကလုာ်အဂီၢ်အါထီၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်ကိးဂၤ ဆိၣ်ဂ့ၤမၤစၢၤဘၣ်အီၤလၢအတၢ်အိၣ်မူပူၤ, ဒီးဆိၣ်ဂ့ၤဘၣ်အဝဲၢ်မုၣ်သ့ၣ်တဖၣ်, ဒီးအဘူးအတံၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢပအိၣ်ဒီးနတၢ်အိၣ်ဖှိၣ်တဖုအံၤအပူၤ အိၣ်ဒီးပှၤကွၢ်သိလၢအဂ့ၤလီၤ. နနာ်န့ၢ်အီၤ, နဃုထၢအီၤ, နပာ်လီၤအီၤလၢကအံးကကွၢ်အသိး ကလုၢ်အီၣ်အသိးသ့ၣ်တဖၣ်လီၤ. အဃိသတးဒီးတၢ်ဘျုးဒိၣ်မးလီၤ. မ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ်မျးကယၤပှဲၤပှဲၤလီၤ. အိၣ်ဒီးဒိဂ့ၤတဲာ်ဘၣ်လၢပဝဲသ့ၣ်ပဂီၢ်စ့ၢ်ကီးန့ၣ်လီၤ. နဟ့ၣ်အီၤတၢ်ထံၣ်လၢအထီ, နဟ့ၣ်အီၤတၢ်သ့ၣ်ညါလၢအဟဲလၢကစၢ်သးဘိအအိၣ်, ဒီးသိၣ်လိနဲၣ်ယုၤသိသ့ၣ်တဖၣ်, လုၢ်အီၣ်လုၢ်အီသိသ့ၣ်တဖၣ်, လၢလၢပှဲၤပှဲၤအဃိ ပစံးဘျုးနၤဒိၣ်မးလီၤ. လိၣ်ဘၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤလီၤ. အဃိသတးဒီးပၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, သူအီၤလၢနဘီနမုၢ်အဂီၢ်အါထီၣ်, ကယဲၢ်အစုတၢ်မၤအခီၣ်တၢ်ထွဲ သးအတၢ်ဆိကမိၣ်ခဲလၢာ်ခဲဆ့ ကမ့ၢ်တၢ်မၤလၤကပီၤနၤကသ့အဂီၢ် ဆိၣ်ဂ့ၤမၤစၢၤဘၣ် ခါဆူညါ ဆၢကတီၢ်ကိးဆၢကတီၢ်ဒဲးန့ၣ်တက့ၢ်. ဆိၣ်ဂ့ၤဘၣ်မၤသးဘိ ဒီးဖိမုၣ်ဖိခွါခံဂၤ ဒီးမိၢ်ပၢ်ခံခီယာ်ဘးစ့ၢ်ကီးန့ၣ်တက့ၢ်. လၢဆၢကတီၢ်ကီခဲ မိၢ်သးဘိလၢအိၣ်လၢလၢၢ်ဒိၣ် အဝဲသ့ၣ်စ့ၢ်ကီး ဘၣ်အိၣ်လၢတၢ်ကီတၢ်ခဲအပူၤလီၤ. တၢ်လုၢ်ဒိၣ်ပှ့ၤဆါအဆၢကတီၢ်လီၤ. တဘျီဘျီဒုးကအိၣ်ဒီးတၢ်သးလီၤဘှါလီၤ. ဘၣ်ဆၣ်သနာ်က့ဒီးမ့ၢ်ပှၤသ့ၣ်တဖၣ် ဒူၣ်ထၢသ့ၣ်တဖၣ်လၢနၤနၤ ဒီးသန့ၤသးလၢနၤအသိးဒီးနလုၢ်အီၣ်လုၢ်အီအဝဲသ့ၣ် ဒီးနမၤဘံၣ်မၤဘၢတ့ၢ်အဝဲသ့ၣ် ဒီးခူဖိဝ့ၢ်ဖိသ့ၣ်တဖၣ်ခဲလၢာ်အဃိ ပစံးဘျုးနၤလီၤ. ဆူညါစ့ၢ်ကီးကမ့ၢ်တၢ်တမံၤဃီန့ၣ် ပနာ်ဒီးပစံးဘျုးဆိပာ်စၢၤနၤန့ၣ်လီၤ. ဆိၣ်ဂ့ၤအဝဲသ့ၣ်ဒီးသုဝဲသ့ၣ်လၢနဘီနမုၢ်အဂီၢ် ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. အိၣ်ဒီးတၢ်စံးဘျုးနၤထီဘိလီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပသရၣ်မုၣ်လၢ ဆှၢပှၤလၢတၢ်ဒ့ကိးဂီၤဒဲးစ့ၢ်ကီး နသုတ့ၢ်အီၤလၢသးပှၢ်ဆၢကတီၢ် တအိၣ်ဒီးအတၢ်ဘၣ် တၢ်ပာ်ဂံၢ်စၢ်ဘါစၢ်လီၤအသးဘၣ်. မ့မ့ၢ်တခီထဲးဂံၢ်ထဲးဘါလၢ တၢ်သးခုကစီၣ်တၢ်ဖံးတၢ်မၤလၢတၢ်ကူၣ်ဘၣ်ကူၣ်သ့လၢမၤဝဲသ့, ဒီးပစံးဘျုးအီၤ ဒီးပစံးဘျုးနၤလၢနသူအီၤနပာ်လီၤအီၤလၢတၢ်အိၣ်ဖှိၣ်ဖဲအံၤအဃိလီၤ. ဆူညါမုၢ်နံၤမုၢ်သီလၢခဲစ့ၢ်ကီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဃုာ်ဒီးသရၣ်, ဒီးကမၤဘၣ်တၢ်သးခုကစီၣ်ဃုာ်ဒီးဖိမုၣ်ဖိခွါလံၤမုၣ်လံၤခွါသ့ၣ်တဖၣ် ပှဲၤဒီးတၢ်သးခုကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤ ဒီးပသရၣ်မုၣ်လၢဟံၣ်ဒူၣ်ဃီထၢပူၤ သရၣ်မုၣ်စ့ၢ်ကီးအိၣ်ဒီးမူဒါလၢတၢ်အိၣ်ဖှိၣ်တၢ်ဖံးတၢ်မၤဘၣ်ဆၢထၢၣ်သဃဲၤဒီးပသရၣ်လီၤ. ဒီးတကးဒံးဘၣ် ဘၣ်အံးထွဲကွၢ်ထွဲဟံၣ်ဃီ ဘၣ်ဒုးဒိၣ်ထီၣ်ဖိမုၣ်ဖိခွါခံဂၤလီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါခံဂၤ ဒိၣ်တၢ်လီၤအဲၣ်လီၤကွံဒိၣ်မးလီၤ. ဆိၣ်ဂ့ၤအဝဲသ့ၣ် ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးခါဆူညါကမ့ၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်လၢကစၢ်ဘီမုၢ်ဂီၢ်ကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် ဒီးသူၣ်ဘီၣ်သးစၢ်သ့ၣ်တဖၣ်အသရၣ် မ့ၢ်လၢပဖိခွါသရၣ်ဟံၣ်သး ဒီးပသရၣ်မုၣ်မူၡံအါစ့ၢ်ကီးန့ၣ်လီၤ. အဝဲသ့ၣ်စ့ၢ်ကီးမ့ၢ်ပှၤသးစၢ်သ့ၣ်တဖၣ်လီၤ. ဘၣ်ဆၣ်ဒီးမ့ၢ်တၢ်ဃုထၢသပၢၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိသတးဒီး သ့ၣ်ညါလီၤအသးလၢကဘၣ်မၤတၢ်လၢကစၢ်ဘီမုၢ်လၢာ်သးအဃိသတးဒီးမၤတ့ၢ်ဝဲ, ဒီးခါဆူညါစ့ၢ်ကီးကမၤဝဲအဂီၢ် လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်လီၤ. ဟ့ၣ်အီၤတၢ်ကူၣ်ဘၣ်ဖးသ့လၢအဟဲလၢကစၢ်သးဘိ လၢတၢ်ထုးစုနဲၣ်ကျဲသူၣ်ဘီၣ်သးစၢ်သ့ၣ်တဖၣ် လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢသူၣ်ဂ့ၢ်သးကျိၤမ့ၢ်ဂ့ၤ, လၢနီၢ်ခိတၢ်ဘၣ်တၢ်အိၣ်မူအပူၤမ့ၢ်ဂ့ၤ, ပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ်လၢလၢပှဲၤပှဲၤန့ၣ်တက့ၢ်. ပသရၣ်မုၣ်အနီၢ်ကစၢ်ဒၣ်ဝဲအိၣ်ဒီးဃုာ်သးလီၤ, ဒီးတယံာ်ဘၣ် ပသ့ၣ်ညါဘၣ်လၢကဘၣ်အိၣ်ဒီးတၢ်ဆံးစၢ်န့ၢ်ဖိခွါဖိန့ၣ်လီၤ. ဒီးဆၢကတီၢ်မ့ၢ်ဘၣ် ကဆံးစၢ်ဘၣ်ဖိခွါဖိ ဒီးကထံၣ်လီၤအသးဒီးမိၢ်ပၢ် ပှဲၤဒီးတၢ်သးခု တၢ်စံးဘျုးစံးဖှိၣ်နၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်ပသရၣ်မုၣ်န့ၣ်တက့ၢ်. လၢတၢ်သးခုကစီၣ်တၢ်ဖံးတၢ်မၤအပူၤ မၤတကဲဘၣ်ဆၣ်သနာ်က့န့ၣ် ထဲးဂံၢ်ထဲးဘါအိၣ်ဒီးတၢ်သူၣ်ခုသးခု တၢ်သူၣ်စူၤသးစူၤလီၤ. ဆိၣ်ဂ့ၤဘၣ်အီၤလၢလၢပှဲၤပှဲၤ ဒီးသုဘၣ်အီၤဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, လၢပသရိာ်ပူၤစ့ၢ်ကီးအိၣ်ဒီး စဲးဖီကဟၣ်သ့ၣ်တဖၣ်လၢ ပကသူအီၤလၢကစၢ်တၢ်ရၤလီၤကစၢ်အကလုၢ်ကထါသ့ၣ်တဖၣ်အဃိသတးဒီး ပစံးဘျုးနၤလၢနဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါဒ်အံၤသ့ၣ်တဖၣ်န့ၣ်လီၤ. ပှၤလၢဟ့ၣ်ဃီၤအစုတၢ်ဟ့ၣ်သ့ၣ်တဖၣ်, ဟ့ၣ်ဃီၤတၢ်မၤဘူၣ်မၤတီၢ်သ့ၣ်တဖၣ်စ့ၢ်ကီး ပစံးဘျုးအဝဲသ့ၣ် လၢနထိးဘၣ်အဝဲသ့ၣ်အသူၣ်အသးဒီးအဝဲသ့ၣ်သူၣ်အိၣ်သးအိၣ်တၢ်အိၣ်ဖှိၣ်အံၤ ဒီးဟ့ၣ်ဃီၤအစုတၢ်ဟ့ၣ်သ့ၣ်တဖၣ် မၤဘူၣ်မၤတီၢ်တၢ်သ့ၣ်တဖၣ်အဃိလီၤ. တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ဆိၣ်ဂ့ၤဘၣ်ပဖိမုၣ်လၢကွၢ်ထွဲစဲးဖီကဟၣ်, နဟ့ၣ်အီၤတၢ်ကူၣ်ဘၣ်ဖးသ့ဒီးဘၣ်ဟ့ၣ်လီၤအဆၢကတီၢ်, ဒီးဘၣ်အံးထွဲကွၢ်ထွဲဝဲဒ်သိးတၢ်ရၤလီၤနကလုၢ်ကထါ ကလဲၤသးဂ့ၤဂ့ၤဘၣ်ဘၣ်, ပှၤလၢအယံၤသ့ၣ်တဖၣ်ကဒိကနၣ်ဘၣ်တၢ်နကလုၢ်ကထါသ့ၣ်တဖၣ် ကနၢ်ဟူဘၣ်ဝဲရှဲရှဲ, ပှဲၤဒီးတၢ်သးခုအဃိသတးဒီးပစံးဘျုးနၤလီၤ. ဆိၣ်ဂ့ၤဘၣ်ပဖိမုၣ်လၢတၢ်အိၣ်မူပူၤ, ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢပှဲၤ, ဒီးဒ်ဟ့ၣ်လီၤသးလၢနဘီနမုၢ်အဂီၢ်အသိး, ဆိၣ်ဂ့ၤအီၤလၢလၢပှဲၤပှဲၤ သူအီၤလၢခါဆူညါမုၢ်နံၤမုၢ်သီသ့ၣ်တဖၣ်အါထီၣ်, ဒီးဒ်မ့ၢ်သးစၢ်အသိးဒီးအိၣ်ဒီးအတၢ်တိာ်အတၢ်ပညိၣ်သ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ်န့ၣ်လီၤ. မၤလၢပှဲၤဘၣ် ဆိၣ်ဂ့ၤဘၣ် ဖဲဒၣ်တၢ်ဘၣ်နသး ဒ်သိးကကဲထီၣ်လိၣ်ထီၣ်တၢ်န့ၣ်တက့ၢ်. ဒ်အမ့ၢ်ပှၤတဂၤလၢပာ်ဒိၣ်နၤသန့ၤသးလၢနၤအသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤအီၤ ဃုာ်ဒီးမုၢ် ဖါတံၢ်ပုၢ်ဝဲၢ် မိၢ်ပၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ်လၢဒိတၢ်ဂီၤစ့ၢ်ကီး နသူအီၤဒီးအဝဲစ့ၢ်ကီးဟ့ၣ်လီၤတၢ်လၢ်ဖိအဃိသတးဒီး ပစံးဘျုးနၤလီၤ. ဆိၣ်ဂ့ၤဘၣ်အီၤလၢခါဆူညါမုၢ်နံၤမုၢ်သီသ့ၣ်တဖၣ် လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်အိၣ်ဖှိၣ်တဖုအံၤအိၣ်ဒီးအက့ၢ်အဂီၤလၢပှဲၤလီၤ. နမ့ၢ်ပခိၣ်ဒီးနတၢ်အိၣ်ဖှိၣ်လီၤ. အိၣ်ဒီးအဒ့အဖီအလၢ်အသူအသးသ့ၣ်တဖၣ် လၢလၢပှဲၤပှဲၤအဃိ ပစံးဘျုးနၤလီၤ. ပအိၣ်ဒီး သူၣ်က့သးပှၢ်သ့ၣ်တဖၣ်, ပခိၣ်ပနၢ်သ့ၣ်တဖၣ်, ပနဲၣ်ရွဲၣ်ပှၤပၢၤလီၢ်ဆ့ၣ်နီၤ, ဒီးပှၤပၢၤစ့, ဒီးတၢ်အိၣ်ဖှိၣ်ခိၣ်နၢ်ကမံးတံာ်သ့ၣ်တဖၣ်အါမး, ဒီးအါတက့ၢ်န့ၣ်မ့ၢ် သူၣ်က့သးပှၢ်သ့ၣ်တဖၣ် အဃိသတးဒီး ပဃ့တၢ်လၢအဝဲသ့ၣ်အဂီၢ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမၤသကိးတၢ်ဒီးဖိလံၤသူၣ်ဘီၣ်သးစၢ်သ့ၣ်တဖၣ်လၢတၢ်အိၣ်ဖှိၣ်ဒိၣ်ထီၣ်လဲၢ်ထီအဂီၢ်, ခါဆူညါ ဒ်အမၤတ့ၢ်တၢ်လၢသးတဖျၢၣ်ဃီ, ကမ့ၢ်တၢ်သူၣ်ခုသးခု တၢ်သူၣ်မံသးမုာ်, ဒီးအဝဲသ့ၣ်စ့ၢ်ကီးကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ် ပဖိခွါသရၣ်လါဒိၣ်ထူ, ဒီးပသရၣ်မုၣ်ဟဲ, ပသရၣ်မုၣ်ခုၣ်ဖီ, ဒီးပသရၣ်မုၣ်အဲၣ်ဒူ, အဝဲသ့ၣ်တဖၣ်စ့ၢ်ကီး မ့ၢ်ပှၤမၤလိနကလုၢ်ကထါစီဆှံသ့ၣ်တဖၣ်လီၤ. ပဖိခွါသရၣ်လါဒိၣ်ထူမ့ၢ်စ့ၢ်ကီးတၢ်အိၣ်ဖှိၣ်အနဲၣ်ရွဲၣ်, ဒီးနဃုထၢအီၤ နနာ်န့ၢ်အီၤအဃိသတးဒီး ပၢ်ဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ လၢတၢ်ဖံးတၢ်မၤတၢ်ရဲၣ်တၢ်ကျဲၤအပူၤမ့ၢ်ဂ့ၤ, လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, တၢ်ခဲလၢာ်န့ၣ် ကလဲၤသးဘၣ်လီၢ်ဘၣ်စး, ဒီးကဖျိထီၣ်ဂ့ၤဂ့ၤဘၣ်ဘၣ်, ဒီးကမ့ၢ်ပှၤတဂၤလၢဟ့ၣ်လီၤသးလၢနဘီနမုၢ်အဂီၢ်, လၢတၢ်အိၣ်ဖှိၣ်အဂီၢ်ဒိၣ်ဒိၣ်မုၢ်မုၢ်ကသ့စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပဖိမုၣ်သရၣ်မုၣ်ဟဲစၢၤ မ့ၢ်ပှၤမုၢ်ကရၢခိၣ်လီၤ. အိၣ်ဒီးမူဒါသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးသုတ့ၢ်အသး, ဒီးဟ့ၣ်လီၤသးလၢနဘီနမုၢ်အဂီၢ် ဖဲတၢ်သ့အိၣ်ဒီးအီၤလၢသးစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤပပိာ်မုၣ်ကရၢစ့ၢ်ကီး, ဒ်အမ့ၢ်တၢ်အိၣ်ဖှိၣ်အထူၣ်တထူၣ်အသိး, မိၢ်သ့ၣ်တဖၣ် ပိာ်မုၣ်ပိာ်မၢၤသ့ၣ်တဖၣ်လၢကရၢပူၤ, ကမၤသကိးတၢ်ဃူဃူဖိးဖိးလၢ ကစၢ်အဘီအမုၢ်ကဒိၣ်ထီၣ်လဲၢ်ထီအဂီၢ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဒီးသးတဖျၢၣ်ဃီကသ့အဂီၢ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်သးစၢ်ဝဲၤကျိၤစ့ၢ်ကီး, အိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်အါမးလီၤ. သရၣ်သမါသ့ၣ်တဖၣ်အါမးလီၤ. လီၤဆီဒၣ်တၢ်ပဖိမုၣ်ဖိခွါလွံၢ်ဂၤ လၢဟဲလီၤ attention အဝဲသ့ၣ်သ့ၣ်တဖၣ်စ့ၢ်ကီး ဟ့ၣ်လီၤအတၢ်လၢ်ဖိသ့ၣ်တဖၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အဂီၢ် ဒီးဖိဒံဖိသၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. နဆိၣ်ဂ့ၤတ့ၢ်အဝဲသ့ၣ်, နသူတ့ၢ်အဝဲသ့ၣ်, ဒီးလၢခါဆူညါစ့ၢ်ကီး ကဘၣ်မၤဝံၤဝဲဒၣ် နကလုၢ်ကထါစီဆှံ ဒ်သိးကကဲထီၣ်နတၢ်မၢဖိသ့ၣ်တဖၣ်အဂီၢ်, အဝဲသ့ၣ်အမုၢ်နံၤမုၢ်သီသ့ၣ်တဖၣ် အတၢ်အိၣ်မူဆူညါသ့ၣ်တဖၣ် ပအးလီၤလၢနစုပူၤလီၤ. လိၣ်ဘၣ်နဂံၢ်နဘါ, လိၣ်ဘၣ်နတၢ်ကူၣ်တၢ်ဆးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, မ့ၢ်ပှၤသးစၢ်သ့ၣ်တဖၣ်လီၤ. တၢ်လ့ပစီသ့ၣ်တဖၣ်အိၣ်ဝဲဒၣ်အါမးလီၤ. မၤပူၤမၤဖျဲးအဝဲသ့ၣ်ဒီးတၢ်လ့ပစီတၢ်အၢတၢ်သီသ့ၣ်တဖၣ်, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါလၢနီၢ်ခိနီၢ်သးအလၢအပှဲၤ, ဒီးမုၢ်တနံၤကမ့ၢ်တၢ်ဃုထၢသပှၢ်လုၢ်ဒိၣ်ပှ့ၤဒိၣ်လၢလၢပှဲၤပှဲၤလၢနဘီနမုၢ်အဂီၢ်ကသ့န့ၣ် ဆိၣ်ဂ့ၤမၤစၢၤဘၣ် ပဖိမုၣ်ဖိခွါလွံၢ်ဂၤအံၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢတၢ်အိၣ်ဖှိၣ်အပူၤ, တနီၤနီၤဒုးမ့ၢ်ပှၤမၤတၢ်ဖိသ့ၣ်တဖၣ် ဟးဖံးဟးမၤလၢထံဂၤကီၢ်ဂၤမ့ၢ်ဂ့ၤ, လၢဝ့ၢ်အဂၤသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. အါဒံအါဂၤမ့ၢ်သးစၢ်လၢမၤလိတၢ်သ့ၣ်တဖၣ် ဒီးဟ့ၣ်လီၤဆၢကတီၢ်လၢတၢ်ဒ့တၢ်အူ တၢ်သူၣ်ဝံၣ်သးဆၢ ဒ်တၢ်လၢ်ဖိအိၣ်ဝဲအသိး ဟ့ၣ်ဆၢက့ၤနၤ, ဒီးပစံးဘျုးအဝဲသ့ၣ် ဒီးပစံးဘျုးနၤလၢနသူဘၣ်ဖိမုၣ်ဖိခွါသ့ၣ်တဖၣ်ဒ်အံၤလီၤ. လၢစံစံလံ မ့ၢ်ပှၤသ့ၣ်တဖၣ်လၢဒိၣ်ထီၣ်ဘၣ်လၢတၢ်သ့ၣ်ညါနၤ, ဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါသ့ၣ်တဖၣ်အစုပူၤ, သရၣ်သမါဂ့ၤဝါသ့ၣ်တဖၣ်အစုပူၤ, ဒီးသ့ၣ်ညါနၤ, ဘၣ်သ့ၣ်ညါလၢဘၣ်သန့ၤသးလၢနၤ, အဃိသတးဒီးပစံးဘျုးနၤလီၤ. ဆိၣ်ဂ့ၤဘၣ်အဝဲသ့ၣ်လၢတၢ်ဖံးလိမၤဒိးမ့ၢ်ဂ့ၤ, လၢတၢ်အိၣ်တၢ်ဆိးတၢ်လဲၤတၢ်က့ၤ တၢ်သကဲးပဝးခဲလၢာ်ခဲဆ့, ကမ့ၢ်ဖိမုၣ်ဂ့ၤ ဖိခွါဝါသ့ၣ်တဖၣ်လၢဒုးသးခုမိၢ်ပၢ်သရၣ်သမါသ့ၣ်တဖၣ်အဒိၣ်အါ, ဒုးသးခုကစၢ်သးဘိသ့ၣ်တဖၣ်, ဒီးလၢအဝဲသ့ၣ်တၢ်အိၣ်မူပူၤ ကမ့ၢ်ပှၤဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမးဖိမုၣ်ဖိခွါသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးတီၤဘျီကၠိစ့ၢ်ကီးန့ၣ်လီၤ. ဒီးသရၣ်မုၣ်သ့ၣ်တဖၣ်န့ၣ် အိၣ်ဝဲဒၣ် အါဂၤလၢဟ့ၣ်လီၤအသးလၢာ်လၢာ်ဆ့ဆ့လၢဖိမုၣ်ဖိခွါသ့ၣ်တဖၣ်, ဖိဆံးသ့ၣ်တဖၣ် အတၢ် မၤလိမၤဒိးမ့ၢ်ဂ့ၤ, အတၢ်သ့ၣ်ညါနကလုၢ်ကထါမ့ၢ်ဂ့ၤ, အဃိသတးဒီး ပစံးဘျုးနၤလၢပအိၣ်ဒီးသရၣ်မုၣ်သ့ၣ်တဖၣ်အံၤလီၤ. ဆိၣ်ဂ့ၤဘၣ်သရၣ်မုၣ်သ့ၣ်တဖၣ်ကိးဂၤဒဲး, ကဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးအလၢပှဲၤ, ဃုာ်ဒီးအဝဲသ့ၣ်အဟံၣ်ဖိဃီဖိ, ဒီးဆိၣ်ဂ့ၤဖိဆံးဖိသ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဖျဲးဒီးတၢ်ဆူးတၢ်ဆါကသ့အဂီၢ်န့ၣ် ပအးလီၤလၢနစုပူၤလီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢ ပအိၣ်ဒီးပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ခီဖျိလၢပသရၣ်တီခိၣ်ရိၣ်မဲ ဒီးပၢ်သ့ၣ်တဖၣ်န့ၣ် ပသ့ၣ်ညါဘၣ်လၢထၢဂံၢ်ထၢဘါလၢသူၣ်ဂ့ၤသးကျိၤအဃိသတးဒီး ပသးခု ဒီးပစံးဘျုးနၤလၢ အိၣ်ဒီးတၢ်သုးတၢ်ကျဲၤဝဲအံၤအဃိလီၤ. တၢ်ဘျုးဒိၣ်မးလီၤ. ဒ်အမ့ၢ် ပၢ်လုၢ်ဒိၣ်ပှ့ၤဒိၣ်လၢနီၢ်ခိအသိးဒီးလၢနီၢ်သးစ့ၢ်ကီး ကမ့ၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟံၣ်ပူၤဃီပူၤ, ဒီးကမ့ၢ်ခရံာ်ဖိအဟံၣ်အဒူၣ်အထၢတံၢ်နီၢ်သ့ၣ်တဖၣ်လၢ သ့ၣ်ညါနၤ, သန့ၤသးလၢနၤ, စံးဘျုးနၤ, မၤလၤကပီၤနၤ ကိးဒူၣ်ဒဲးကသ့အဂီၢ်န့ၣ် ဆိၣ်ဂ့ၤဘၣ်ပၢ်သ့ၣ်တဖၣ်လၢဟံၣ်ဒူၣ်ဃီထၢကိးဒူၣ်ဒဲးလၢတၢ်အိၣ်ဖှိၣ်အပူၤအံၤစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအတၢ်လၢ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီး သူဘၣ်အဝဲသ့ၣ်လၢနဘီနမုၢ်ဂီၤတၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢ ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢတၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. သူၣ်က့သးပှၢ်သ့ၣ်တဖၣ်န့ၣ် မ့ၢ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. တနီၤနီၤဒုးဟဲလၢတၢ်ဘူၣ်တၢ်ဘါအလီၢ်တကဲလၢၤဘၣ်, အိၣ်ဒီးသးပှၢ်အဃိသတးဒီး တနီၤနီၤအိၣ်ဒီးတၢ်ဂံၢ်စၢ်ဘါစၢ်အဃိသတးဒီးလီၤ. ဆိၣ်ဂ့ၤဘၣ်အဝဲသ့ၣ်, ဟ့ၣ်ဘၣ်အဝဲသ့ၣ်တၢ်သူၣ်မံသးမုာ်တၢ်သူၣ်ဂၢၢ်သးကျၢၤ လၢအဝဲသ့ၣ်ထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢကစၢ်အကျဲမ့ၢ်ကျဲတီဒီးတၢ်အိၣ်ဖှိၣ်လဲၤထီၣ်လဲၤထီဒ်အံၤအဃိသတးဒီး ကအိၣ်ဒီးတၢ်စံးဘျုးနၤ, ကအိၣ်ဒီးတၢ်သူၣ်မံသးမုာ်လၢနပူၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်မိၢ်ပၢ် သးပှၢ်သ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ပဖိပလံၤလၢလဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ်, လၢဝ့ၢ်အဂၤသ့ၣ်တဖၣ်, ကအိၣ်ဒီးတၢ်ပာ်ဒိၣ်နၤ, ကအိၣ်ဒီးတၢ်သန့ၤသးလၢနၤ, ကလဲၤတၢ်လၢကစၢ်အကျဲမ့ၢ်ကျဲတီ, ဒီးလၢတၢ်ဖံးတၢ်မၤအပူၤစ့ၢ်ကီး ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီကသ့အဂီၢ်န့ၣ် ပအးလီၤအဝဲသ့ၣ်လၢနစုပူၤန့ၣ်လီၤ. ဟံၣ်ဒူၣ်ဃီထၢသ့ၣ်တဖၣ်အိၣ်ဒီးနီၢ်ခိတၢ်လုၢ်အီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်မၤသ့ၣ်တဖၣ်ဒုးတဒ်သိးဘၣ်, နဟ့ၣ်ဝဲသ့ၣ်ဆူတၢ်မၤတဂၤတမံၤတဂၤတမျိုးလီၤ. ဒိးစံးပြံသွါခဲလၢာ်န့ၣ် ပအးလီၤလၢနစုပူၤလီၤ. ဒ်မ့ၢ်နဖိနလံၤသ့ၣ်တဖၣ်အသိးဒီး နကတဲာ်ကတီၤတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်ကိးဒံကိးဂၤန့ၣ်ဒီး ပနာ်ဒီးပသ့ၣ်ညါလီၤ. တနီၤနီၤဒုးဘၣ်လဲၤတၢ်အယံၤဒီး လီၤဘှံးလီၤဘှါ ဘၣ်လဲၤတၢ်ဘၣ်မၤတၢ်ကီခဲလၢာ်ဂံၢ်လၢာ်ဘါစ့ၢ်ကီးန့ၣ်လီၤ. တနီၤနီၤဒုးမၤတၢ်လၢရူတ့ဒီး ဘၣ်ပဲာ်ပၢလၢသးစ့ၢ်ကီးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤမၤစၢၤဘၣ် ဒ်သိးအဝဲသ့ၣ်ကိးဂၤဒဲး လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ တၢ်တတၢာ်တနါခဲလၢာ်ခဲဆ့ ဒီးကမၤဖံးမၤဘၣ်တၢ်ဂ့ၤဂ့ၤဘၣ်ဘၣ် ပှဲၤဒီးတၢ်သးခုခီဖျိနတၢ်အဲၣ်တၢ်သးကညီၤ, ဒီးဆၢကတီၢ်မ့ၢ်ဘၣ် အဝဲသ့ၣ်ကမၤန့ၢ်ဘၣ်စ့ၢ်ကီးအဘူးအလဲ ဂ့ၤဂ့ၤဘၣ်ဘၣ်လၢလၢပှဲၤပှဲၤကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်လီၤဆီဒၣ်တၢ်ပှၤဘၣ်မၤတၢ်လၢကသ့ၣ်ကဆီသ့ၣ်တဖၣ်လၢာ်ဂံၢ်လၢာ်ဘါလီၤ. ဒီးလဲၤမၤတၢ်လၢအယံၤ ဘၣ်အိၣ်ဖးဒီးဟံၣ်ဒူၣ်ဃီထၢလီၤ. အဃိသတးဒီးပၢ်ဧၢ, ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဆိၣ်ဂ့ၤဘၣ်အဝဲသ့ၣ်အိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤ, ဒီးကပူၤဖျဲးဒီးတၢ်ကီတၢ်ခဲကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပှၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး rubber မ့ၢ်ဂ့ၤ, သဲးသးမ့ၢ်ဂ့ၤ, ဖးလၢ်မ့ၢ်ဂ့ၤ, ခဲအံၤဆၢကတီၢ် အဝဲသ့ၣ်စ့ၢ်ကီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. တၢ်လုၢ်ဒိၣ်ပှ့ၤဆါခဲလၢာ်ခဲဆ့ဘၣ်ဆၣ်သနာ်က့ဒီး အဝဲသ့ၣ်တၢ်ဖိတၢ်လံၤတၢ်သူတၢ်သၣ်သ့ၣ်တဖၣ်န့ၣ် ပသ့ၣ်ညါဘၣ်လၢ အလုၢ်အပှ့ၤန့ၣ် တသ့အိၣ်ဘၣ် ပှၤန့ၢ်အပှ့ၤဆၢကတီၢ်န့ၣ်လီၤ. အဃိသတးဒီးပၢ်ဧၢ, ဟံၣ်ဒူၣ်ဃီထၢတနီၤနီၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး တၢ်သူၣ်ကိၢ်သးဂီၤ တၢ်သူၣ်ဘှံးသးဘှံးစ့ၢ်ကီးန့ၣ်လီၤ. ဝံသးစူၤကတဲာ်ကတီၤဘၣ်က့ၤတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. မ့ၢ်တၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်က့ၤ ပဖိပလံၤလၢဘၣ်တၢ်စၢဃာ်အီၤလၢ တၢ်ကလုာ်ကလုာ်သ့ၣ်တဖၣ်ဒီး အိၣ်ယံၤဒီးသိကရၢ ဒီးကဲထီၣ် ထီၣ်တၢ်သူၣ်ဖှီၣ်သးယာ်လၢဟံၣ်ဒူၣ်ဃီထၢသ့ၣ်တဖၣ်အဂီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပဆှၢထီၣ်အဝဲသ့ၣ်လၢနအိၣ်ထီဘိန့ၣ်လီၤ. မၤစၢၤဘၣ်ဒ်သိးအဝဲသ့ၣ်ကထူၣ်ဖျဲးက့ၤန့ၣ်စ့ၢ်ကီးန့ၣ်တက့ၢ်. နမ့ၢ်တၢ်ထူၣ်ဖျဲးအကစၢ်လီၤ. အဃိသတးဒီးပၢ်ဧၢ, ဝံသးစူၤမၤထူၣ်ဖျဲးက့ၤအဝဲသ့ၣ်, ဒီးဟ့ၣ်က့ၤအဝဲသ့ၣ်သးလၢပီၢ်ယၢ်လီၤက့ၤသးနီၢ်နီၢ်, ကဟဲက့ၤဆူတၢ်အိၣ်ဖှိၣ်, ကဟဲက့ၤဆူနခီၣ်ထံးမဲာ်ညါ, ကမ့ၢ်တၢ်သးခုလၢ မိၢ်ပၢ်သရၣ်သမါသ့ၣ်တဖၣ်အဂီၢ် အဒိၣ်အါ, ကမ့ၢ်တၢ်သးခုလၢကစၢ်သးဘိအဂီၢ်ကသ့န့ၣ် ဝံသးစူၤသုကျဲၤဘၣ်တၢ်အဂ့ၤကတၢၢ်န့ၣ်တက့ၢ်. ပမၤတသ့ဘၣ်, ဘၣ်ဆၣ်နမၤသ့န့ၣ် ပနာ်ဒီးပသ့ၣ်ညါအဃိဒီး ပဆှၢထီၣ်ပဖိလၢဘၣ်တၢ်စၢဃာ်သ့ၣ်တဖၣ်လၢအကလုာ်ကလုာ်သ့ၣ်တဖၣ်ဆူနအိၣ်န့ၣ်လီၤ. ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဟ့ၣ်ပှၤတၢ်ဆၢကတီၢ်တနံၤဘၣ်တနံၤလၢပကသုးဃီၤပသးဆူနအိၣ်န့ၣ်လီၤ. ပသုးဃီၤဘၣ်ပသးလၢထံလီၢ်ကီၢ်ပူၤ လၢထံဂၤကီၢ်ဂၤ, တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့လၢသးတဖျၢၣ်ဃီ ပဘူၣ်ထီၣ်ဘါထီၣ်ဘၣ်နၤပှဲၤဒီးတၢ်သဘျ့ပှဲၤဒီးတၢ်သးခုအဃိသတးဒီးတၢ်ဘျုးဒိၣ်မးလီၤ. တနံၤညါအံၤဒ်အမ့ၢ်နမုၢ်နံၤစီဆှံ ဒီးဒ်အမ့ၢ်တၢ်ပာ်ပနီၣ်အီၤလၢခရံာ်ဖိဟံၣ်ဖိဃီဖိအနွံအသိးဒီး လၢဂီၤထၢၣ်သၢဆၢကတီၢ်ခဲအံၤ ပစံးဘျုးနၤလၢပအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်ခဲလၢာ်ခဲဆ့, အိၣ်ဒီးတၢ်သးခု, အိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိ တၢ်ဘျုးဒိၣ်မးလီၤ. ဂီၤခီတၢ်ဘါစ့ၢ်ကီး ကအိၣ်ဒီးတၢ်အုၣ်သးလၢပသရၣ်စိၤပြိတိၣ် ဒီးမုၢ်ဆါခီတၢ်ဘါစ့ၢ်ကီး အိၣ်ဒီးပသရၣ်လၢၢ်သူ ဒီးဟံၣ်ဖိဃီဖိသ့ၣ်တဖၣ် ကဟံးတၢ်ရဲၣ်လီၤကျဲၤလီၤ. ဒီးပအိၣ်စ့ၢ်ကီးဒီးပသရၣ်ဒိၣ်လၢ ကဟ့ၣ်ခီဟ့ၣ်နီၤနကလုၢ်ကထါ, ဒီးဟါခီလီၤစ့ၢ်ကီး ကအိၣ်စ့ၢ်ကီးဒီး သးစၢ်သ့ၣ်တဖၣ်တၢ်ဘူၣ်တၢ်ဘါ, ဒီးပအိၣ်ဒီးပဖိမုၣ် Doctor ဂ့ၤထူလၢ ကဟဲအိၣ်သကိးအိၣ်ပဟၢပဖိပလံၤသးစၢ်သ့ၣ်တဖၣ်အဃိသတးဒီး ပစံးဘျုးနၤလၢနသုကျဲၤတၢ်လၢပဂီၢ်န့ၣ်လီၤ. ဆိၣ်ဂ့ၤမၤစၢၤဘၣ်တၢ်ရဲၣ်တၢ်ကျဲၤတခါဘၣ်တခါ ကလဲၤအသးဂ့ၤဂ့ၤဘၣ်ဘၣ်လၢအဂ့ၢ်အဝီ, ဒီးတၢ်ခဲလၢာ်န့ၣ် ကမ့ၢ်ဒၣ်ဝဲတၢ်မၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. နကလုၢ်ကထါလၢပကနၢ်ဟူဘၣ်သ့ၣ်တဖၣ်စ့ၢ်ကီး ကမ့ၢ်စဲဃဲၤနီၢ်သးတၢ်အီၣ်နီၢ်နီၢ်လၢပဂီၢ်န့ၣ် ပျဲနသးမုၣ်စီဆှံမၤကဆှီပသး ဒီးအိၣ်ဒီးပှၤ ဒ်သိးပကတူၢ်လိာ်နကလုၢ်ကထါသ့ၣ်တဖၣ် ဂ့ၤဂ့ၤဘၣ်ဘၣ် လီၤတံၢ်လီၤဆဲးကသ့အဂီၢ်, ဒီးပကအိၣ်မူထွဲမၤလၤကပီၤနၤကသ့အဂီၢ်န့ၣ် ဆိၣ်ဂ့ၤဘၣ်နဖိနလံၤ ပှၤစူၢ်နာ်နၤသ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ပအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဆၢကတီၢ် ပသ့ၣ်နီၣ်ထီၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမး လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤ, လၢတၢ်ဆါဒၢးမ့ၢ်ဂ့ၤ, လၢက့ပူၤပှၢ်ပူၤ, လၢခိခိၣ်ဒူသဝီသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးန့ၣ်လီၤ. တၢ်ဆါသ့ၣ်တဖၣ်စ့ၢ်ကီး အကလုာ်ကလုာ်မျိုးမျိုးလီၤ. တနီၤနီၤဒုးမ့ၢ်အကီအခဲ လီၤပျံၤလီၤဖုးလၢပဝဲသ့ၣ်ပှၤကညီအဂီၢ်, ဒီးတနီၤနီၤဒုးမ့ၢ်ဒၣ်တၢ်လိၤကိၢ်ယီၤအူန့ၣ်လီၤ. ဒီးဆၢကတီၢ်မ့ၢ်စ့ၢ်ကီးလၢခဲအံၤန့ၣ် ဆၢကတီၢ်န့ၣ် ဘၣ်တၢ်လဲလိာ်အသး မူခိၣ်မူလဲ တၢ်လဲလိာ်အသးလဲၤလၢတၢ်ခုၣ်တပၤအဆၢကတီၢ်လံအဃိသတးဒီး ဖိဒံဖိသၣ်သ့ၣ်တဖၣ်စ့ၢ်ကီး ဘၣ်သမူကျါထးလိၤကိၢ်ယီၤအူအိၣ်ဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်, လၢအိၣ်လၢကလံၤပူၤသ့ၣ်တဖၣ်, ဒီးဘၣ်သ့ကလံၤသ့ၣ်တဖၣ် တကးဒံးဘၣ် ဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢဆံၣ်ဆၢသ့ၣ်တဖၣ်, သွံၣ်ထီၣ်သ့ၣ်တဖၣ်, ထူၣ်ပျၢ်တဘၣ်လီၢ်ဘၣ်စးအဃိသတးဒီး သးကဒံကဒါသ့ၣ်တဖၣ်, မံတန့ၢ်သ့ၣ်တဖၣ်, ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ပမၤစၢၤအဝဲသ့ၣ်တသ့ဘၣ်, ထီဘိပဆှၢထီၣ်အဝဲသ့ၣ်ဆူနအိၣ်လီၤ. ကစၢ်သးဘိဧၢ, နမ့ၢ်ကသံၣ်သရၣ်လၢအဂ့ၤကတၢၢ်လီၤ. နပာ်လီၤကသံၣ်သရၣ်သရၣ်မုၣ်သ့ၣ်တဖၣ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ်, ဒီးအဝဲသ့ၣ်ကူစါယါဘျါဝဲ မၤစၢၤဝဲ တၢ်ကူၣ်ဘၣ်ကူၣ်သ့လၢနဟ့ၣ်အဝဲသ့ၣ်န့ၣ် အဝဲသ့ၣ်ဟ့ၣ်လီၤဝဲသးလၢပှၤဆါသ့ၣ်တဖၣ်အဂီၢ်အဃိ ပစံးဘျုးနၤလီၤ. ဘၣ်ဆၣ်သနာ်က့ဒီး ပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်ကစၢ်သးဘိလီၤ. အဃိသတးဒီး ပၢ်စီဆှံယွၤဧၢ, သူၣ်ကညီၤသးကညီၤအဝဲသ့ၣ်, ကသံၣ်ကသီလၢအီဝဲဆဲးဝဲသ့ၣ်တဖၣ် ကဘၣ်လီၢ်ဘၣ်စးခီဖျိနတၢ်အဲၣ်တၢ်သးကညီၤ ဒီးကဘျိးက့ၤဘျါက့ၤဝဲ ကိးဂၤဒဲးစုာ်စုာ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, နမ့ၢ်တၢ်မူအကစၢ်စ့ၢ်ကီးန့ၣ်လီၤ. အဃိသတးဒီး ပအးလီၤပှၤဆူးပှၤဆါသ့ၣ်တဖၣ်လၢနစုပူၤလီၤ. တနီၤနီၤဒုး ဘၣ်အိၣ်လၢလီၢ်မံခိၣ်လၢအနံၣ်သ့ၣ်တဖၣ်လံလီၤ. ဟ့ၣ်ဆူၣ်ထီၣ်သးအဂံၢ်အဘါ, ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး တဘျီဘျီကအိၣ်ဒီးတၢ်သးလီၤဘှါစ့ၢ်ကီးန့ၣ်လီၤ. မၤစၢၤဘၣ်အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သး, ဒီးကအိၣ်ဒီးတၢ်နာ်အဒိၣ်ယိာ်လၢနပူၤ, ဆိၣ်ဂ့ၤမၤစၢၤဘၣ်ကိးဒံကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်သူၣ် က့ၤသးပှၢ်, အိၣ်ဒီးယီၢ်ဒ့ဆါ, အိၣ်ဒီးခီၣ်လ့ၢ်ခိၣ်ဆါ, ဒီးထူၣ်ဖျးတဘၣ်လီၢ်ဘၣ်စးအဃိသတးဒီး ဟးတကဲက့ၤတကဲ တကးဒံးဘၣ် ပှၤဘၣ်သွံ cancer သ့ၣ်တဖၣ်စ့ၢ်ကီး အိၣ်ဒီးဝဲဒၣ်အါမး လၢပတံၤသကိးသ့ၣ်တဖၣ်အကျါစ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ဝံသးစူၤလူလီၤဘၣ်က့ၤနတၢ်အဲၣ်တၢ်သးကညီၤ ဒီးမၤဘျါဘၣ်က့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တၢ်ဘျုးဒိၣ်မးလၢ နပာ်ပှၤလၢတၢ်အိၣ်ဖှိၣ်တဖုအံၤအပူၤလီၤ. တၢ်အိၣ်ဖှိၣ်တဖုအံၤ နပာ် နတၢ်အိၣ်ဖှိၣ် ဒီးနမၤလၤကပီၤအဝဲသ့ၣ်, နပာ်ထီၣ်ထီအဝဲသ့ၣ်, ဒီးပှၤသ့ၣ်ညါအီၤလၢထံလီၢ်ကီၢ်ပူၤတကးဘၣ်, ပှၤသ့ၣ်ညါလၢထံဂၤကီၢ်ဂၤသ့ၣ်တဖၣ်အါမးနၤန့ၣ်လီၤ. ဒ်နသုတ့ၢ်တၢ်အိၣ်ဖှိၣ်သရၣ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ် မၤတံၤမၤသကိးသ့ၣ်တဖၣ်ခဲလၢာ်ခဲဆ့ လၢနဘီနမုၢ်ဂီၢ်အသိး, ဒီးဆူညါစ့ၢ်ကီး ပှၤကသ့ၣ်ညါအဝဲသ့ၣ် ခီဖျိတၢ်ရၤလီၤနကလုၢ်ကထါလၢဟီၣ်ခိၣ်ဒီဘ့ၣ်ကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤဘၣ်တၢ်အိၣ်ဖှိၣ်တဖုအံၤ ဒီးသုဘၣ်အဝဲသ့ၣ် လၢခါဆူညါဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်တက့ၢ်. လၢဆၢကတီၢ်တၢ်အိၣ်သးအဃိသတးဒီး နပှၤဃုထၢဖိသ့ၣ်တဖၣ် ဘၣ်ပာ်တ့ၢ်တၢ်မၢလီၤသ့ၣ်တဖၣ်, ဘၣ်ပာ်တ့ၢ်ဒူသဝီတၢ်အိၣ်ဖှိၣ်သ့ၣ်တဖၣ်, ဒီးဘၣ်လီၤပြံလီၤပြါဝဲဒၣ်လၢတၢ်လီၢ်အါပူၤအါတီၤစ့ၢ်ကီးန့ၣ်လီၤ. ပှၤကွၢ်သိသ့ၣ်တဖၣ် ဘၣ်ကဂၢၢ်က့ၤ ဘၣ်ကဂၢၢ်က့ၤအသိသ့ၣ်တဖၣ်ဒ်လဲၣ်န့ၣ် တသ့ၣ်ညါလၢၤဘၣ်, လီၤပြံလီၤပြါဝဲအါမးလီၤ. ဘၣ်ဆၣ်သနာ်က့ဒီးပၢ်ဧၢ, နထံၣ်ဒီးနသ့ၣ်ညါခဲလၢာ်လီၤ. နသိသ့ၣ်တဖၣ်အိၣ်တပူၤလၢ်လၢ် မၤပူၤမၤဖျဲးအဝဲသ့ၣ်, ဒီးပှၤကွၢ်သိသ့ၣ်တဖၣ်စ့ၢ်ကီး မ့ၢ်အိၣ်ယံၤဒီးပှၤအသိသ့ၣ်တဖၣ် ဘၣ်ဆၣ်သနာ်က့ဒီး တၢ်လီၢ်လၢအတုၤဝဲန့ၣ် ကမၤနတၢ်သးခုကစီၣ်တၢ်ဖံးတၢ်မၤ ဒိၣ်ဒိၣ်မုၢ်မုၢ်ကသ့အဂီၢ်န့ၣ် ဆိၣ်ဂ့ၤဘၣ်အဝဲသ့ၣ်, ဒီးသုဘၣ်အဝဲသ့ၣ်, ဒီးဆိၣ်ဂ့ၤဘၣ်ဃုာ်ဒီးဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပအဲၣ်ဒိးဃ့နၤတၢ်အါမးန့ၣ်လီၤ. ပတၢ်လိၣ်သ့ၣ်တဖၣ်အါမးန့ၣ်လီၤ. တလၢပှဲၤဘၣ်, ဘၣ်ဆၣ်သနာ်က့ဒီး နမ့ၢ်တၢ်လၢတၢ်ပှဲၤကစၢ်လီၤ. ဒ်လၢမူခိၣ်တၢ်မၤအသိး လၢဟီၣ်ခိၣ်စ့ၢ်ကီး လၢပကီၢ်ပယီၤစ့ၢ်ကီး တၢ်ကမၤအသးန့ၣ် မ့ၢ်ပတၢ်ဃ့ကညးနၤဒီးပတၢ်ဆၢမုၢ်လၢ်န့ၣ်လီၤ. ဝံသးစူၤ မၤလၢပှဲၤဘၣ်ပတၢ်ဃ့ ဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤ စံးဘျုးနၤ ဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်ဘၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်ဘၣ်ပှၤကမၣ် ဒ်ပပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၢ်ပၢၢ်သးခုချ့ထူမဲာ် လၢနၢ်ပၢၢ်တၢ်မၤစၢၤဟဲဝဲ ပတၢ်အိၣ်ဆီအလီၢ် နမ့ၢ်ထံလီၤကစၢ်ယွၤ တၢ်ဒိးစၢ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါလၢဒိၣ်န့ၢ်ယိာ်န့ၢ်တၢ်လၢပတဲသ့ဒီးနၢ်ပၢၢ်အီၤအံၤ, ခီဖျိလၢခရံာ်ကစၢ်သးဘိအဃိ ဒုးလၢဒုးပှဲၤထီၣ်က့ၤပှၤ, ဃုာ်ဒီးပှၤန့ၢ်သါဘၣ်တၢ် လၢပအိၣ်လၢကစၢ်ပူၤဒီးမၤနၢၤဃုာ်တၢ်ဒီးအီၤ, လဲၤခီဖျိတၢ်ဒီးအီၤ, ခီဖျိလၢကစၢ်အိၣ်လၢပပူၤ, ဒီးပကဒိးပၢဒိးဆှၢပသးလၢအီၤ, ယွၤအတၢ်ဆိၣ်ဂ့ၤကလီၤဘၣ်လၢကစၢ်အဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးအလိၤ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, လီၤဆီဒၣ်တၢ်အဖိမုၣ်ဖိ လၢအမ့ၢ်သရၣ်မုၣ်အ့စတစ့ ဖိမုၣ်လၢဘၣ်ဘ့ၣ်ဘီဒီးဘၣ်လဲၤကးက့ၤအသး, ဒီးတနံၤညါအံၤကစၢ်ပှၤအိၣ်မုၣ်လၢအိၣ်လၢသရိာ်စိမိပူၤ, ယွၤပှၤမုၣ်လၢဘူၣ်ထီၣ်ဘါထီၣ်ကစၢ်ယွၤလၢသူၣ်လၢသးလၢတၢ်မ့ၢ်တၢ်တီလၢအိၣ်လၢ Zoom meeting, Facebook, YouTube ကိးဒံနီၢ်ဂၤဒဲးအလိၤ, ဒီးတနံၤညါအံၤပှၤမၤသကိးတၢ်ကိးဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မးလီၤ. မ်ယွၤဆိၣ်ဂ့ၤက့ၤအီၤပှၤ